ဂီၤနံၤဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖု channel Karen Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖု channel Karen Story ကတဲအီၤသုဘၣ်ဃးလၢ တၢ်အူတၢ်ပီသရၣ်ဖးဒိၣ်တယုၢ်နီၤ. တၢ်အူတၢ်ပီသရၣ်ဖးဒိၣ်ဖါချၢၣ်လၢ် ဖါချၢၣ်လၢ်မးနီၤ. ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်ဖါချၢၣ်လၢ်အံၤ ပကတဲဝဲဂ့ၢ်ကျိၤတတီၤ ဘၣ်တတီၤတဆီဘၣ်တဆီမးနီၤ. အဃိန့ၣ် ပတတဲအါတဲထီလၢၤဘၣ်နီၤ ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ တဝီပှၢ်လၢ်ကျါအိၣ်ဝဲတဖျၢၣ်နီၤ. ဖဲတဝီပှၢ်လၢ်ကျါတဖျၢၣ်န့ၣ်ပူၤန့ၣ်နီၤ အိၣ်ဒီးသရၣ်ဖးဒိၣ်တဂၤနီၤ. သရၣ်ဖးဒိၣ်တဂၤန့ၣ်နီၤ ဘၣ်တၢ်ကိးမံၤလၢဖါချၢၣ်လၢ် ဖါချၢၣ်လၢ်နီၤ. နာ်က့အမါတအိၣ်လၢၤဘၣ် တဲဝဲအိၣ်လီၤတဲာ်တ့ၢ်ဝဲဒီးအဖိမုၣ်တဂၤလီၤ. အဖိမုၣ်တဂၤန့ၣ်နီၤ အဝဲမုၣ်ကနီၤထီၣ်ဒိၣ်တုာ်ခိၣ်ပှဲၤလံနီၤ အိၣ်ဟံၣ်အိၣ်ဃီနီၤ. ဘၣ်ဃးလၢဖီအီၣ်မ့ၤဖီအီၣ်ထံနီၤ ဘၣ်ဃးလၢဒၢထံဒၢနိစုတၢ်ဒုးမုာ်နီၢ်လီၤတဲဝဲ. သနာ်က့န့ၣ်နီၤ တၢ်အူတၢ်ပီသရၣ်ဖါချၢၣ်လၢ်ဂၤန့ၣ်နီၤ ဆၢကတီၢ်ဖဲန့ၣ် ကန့ၢ်ဝဲဖဲ 40 ဘျဲၣ်ဘျဲၣ်တဲဝဲ 45, 46 ဒ်န့ၣ်မးနီၤ. ပှၤတၢ်န့ၣ်န့ၣ်နီၤ လ့ၣ်ဟဲထီၣ်ဝဲတခိၣ် တဲဝဲ လ့ၣ်ဟဲထီၣ်ဝဲကျိတိကျိတိကျိတိနီၤ. လ့ၣ်ဟဲထီၣ်ဝဲတခိၣ်လီၤနၤ ပှၤသံကွၢ်သံဒိးထီၣ်ဝဲပှၤဒူဖိတဝီဖိနီၤ ဘၣ်ဃးလၢသရၣ်ဖါချၢၣ်လၢ်တဂၤန့ၣ်နီၤ အဟံၣ်အိၣ်လိာ်ဝဲလဲၣ်မးနီၤ. ပှၤဒူဖိတဝီသ့ၣ်တဖၣ်န့ၣ် တဲထီၣ်ဝဲသရၣ်ဖါချၢၣ်လၢ်ဒီး အဟံၣ်န့ၢ်ဒၣ်လၢတၢ်ကတီၢ်ထံးတစဲးဖိနီၤ. ဟံၣ်ခီၣ်ဖးထီဖျၢၣ်န့ၣ် တဲဝဲဒၣ် မ့ၢ်ဝဲဒၣ်တၢ်အူတၢ်ပီသရၣ်ဖါချၢၣ်လၢ်အဟံၣ်လီၤတဲဝဲ. အိ မ့ၢ်ဧါ အၢဒီးတၢ်ဘျုးတၢ်ဖှိၣ်လီၤတဲဝဲ. လဲၤနီၣ်လီၤလံတုၤဖဲပကတဲမးနီၤ တၢ်ကတီၢ်ထံးဘူးထီၣ်ဘူးလီၤဒီး ပကတဲမးသရၣ်ဖါချၢၣ်လၢ်အဟံၣ်လီၤန့ၣ် သရၣ်ဖါချၢၣ်လၢ် အဖိမုၣ်န့ၣ် ဘၣ်လၢစုစုတၢ်တဖဲဟံၣ်ဖဲလာ်န့ၣ်တဲဝဲ ဘျးလီၤဝဲဒၣ်တဘ့ၣ်တဘ့ၣ်တဘ့ၣ်နီၤ. ခဲန့ၣ်ဘျီန့ၣ်နၤ ကိးကၠိဝဲပၢ်န့ၣ်နၤ, အၢ ပၢ်ဧၢ, အၢ ပၢ်, အၢ ဘၣ်လီၤဖိမုၣ်နီၤ, တမ့ၢ်ဘၣ်ပၢ်ဧၢတဲဝဲ. ပှၤတမှံၤဟဲထီၣ်တခိၣ်နၤလံတဲဝဲ ဟဲထီၣ်ဘူးကတုၤပဟံၣ်လံတဲဝဲ. အိ မ့ၢ်ဧါဒီး သရၣ်ဖါချၢၣ်လၢ်နၤ ကဲန့ၣ် အိၣ်လၢသးလၢ်ပူၤန့ၣ်နီၤ, အီၣ်ဝဲတဘျုးကညါ ကညါကညါနၤ ကွၢ်ကၠိလီၤတၢ်ဃဲနီၤ. ပှၤတကၠိနၤလံတခိၣ်န့ၣ် ဟဲတုၤဖဲဟံၣ်ခီၣ်ထံးလီၤနၤ, ကွၢ်ကၠိလီၤန့ၣ် ဒီးဖျီဒိၣ်ဖု, တၢ်လၢသရၣ်ဖါချၢၣ်လၢ်ဟံၣ်ဧါနၤ, သရၣ်ဖါချၢၣ်လၢ်ဟံၣ် မ့ၢ်တဲဝဲဒၣ် သရၣ်ဒုးသရၣ်တမံၤနီၤ ယံာ်ဘၣ်တဲဝဲ, မ့ၢ်ဝဲယိယိဖိမုၢ်ဆ့ၣ်မုၢ်ဂီၤဒ်လီၤတဲဝဲ, ဟဲထီၣ်ဘှံးလၢဟံၣ်ပူၤအံၤနၤ မ့ၢ်ဘၣ်တၢ်လိၣ်တၢ်လဲၤအိၣ်မံၤမံၤဧါဒီးဒိၣ်ဖုတဲဝဲ, တၢ်လိၣ်တၢ်လဲၤတအိၣ်တမံၤနၤ ဂ့ၢ်ဂီၢ်အူကိၢ်ကိၢ်ဂီၤဂီၤလီၤဒိၣ်ဖုတဲဝဲ. ကိၢ်ကိၢ်ဂီၤဂီၤဂ့ၢ်ဂီၢ်အူဒီး ဟဲထီၣ်တဲဒၣ်လၢဟံၣ်ပူၤသ့ဒိၣ်ဖုလၢကိးလါဒ့ကဲ တၢ်ထံၣ်တဘၣ်လဲၣ်နၤ, မ့ၢ်ကကလဲၤထီၣ်လီၤဒိၣ်ဖုတဲဝဲ. ကၢတံၢ်ဝဲလံၣ်မတၤဝံၤလီၤန့ၣ်နီၤ လဲၤထီၣ်ဝဲလၢသရၣ်ဖါချၢၣ်လၢ်ဟံၣ်ပူၤန့ၣ် ဆ့ၣ်နီၤဝဲဃဲနီၤ ကွၢ်ထံကွၢ်ဆးတၢ်ယၢ်ကီယၢ်ကီလီၤနၤ, ပှၤတမ့ၢ်ဘၣ်ဒိၣ်ဖုနီၤ သနာ်က့ဒီးတိစၢၤမၤစၢၤဝဲယၤတဘျီဖိနီၤ, ဖဲတဝီဖျၢၣ်န့ၣ်ပူၤန့ၣ်နီၤ ဒ်လဲၣ်ခီလဲၣ်တဲတဘၣ်ဘၣ်တဲဝဲ. အိၣ်ဒီးတသီခံသီဒီးနၤ ပှၤတၢ်နါဒၢးဝဲညီတဂၤနီၤ တသီခံသီဒီးတၢ်နါဒၢးဝဲညီတဂၤနၤဒိၣ်ဖုတဲဝဲ. ပှၤဒီးကိးနံၤဒဲးကိးနံၤဒဲးလီၤ ပှၤမၤက့ၤတပ့ၢ်လီၤနီၤအံၤဒီး တၢ်အူတၢ်ပီသရၣ်ဖဲပဒူပတဝီဒုးအိၣ်ဒီးယ့ဒိၣ်ဖု ဂဲၤဒုးဂဲၤဝဲတန့ၢ်ဘၣ်နၤ တၢ်အူတၢ်ပီသရၣ်ဒုးစံၣ်ဖျိးနၤ, တိၢ်နီၣ်တဂၤဂၤဒုးစံၣ်ဖျိးလီၤတဲဝဲ. နာ်က့ဒီးနလဲၤကွၢ်ကွၢ်တဘျီဖိနီၤ ဆိကမိၣ်ဒုးနၤဒုးနမၤကန့ၢ်လီၤနီၤ. နၢ်ဟူဝဲနပှၤဒူဖိတဝီဖိဒီး လဲၤအိၣ်တကိးပပှၤဒူဖိတဝီလၢညါနီၤ နၢ်ဟူဒီးတဲပၠးဝဲယ့ၤ. သနာ်က့ဖဲတဝီလၢပူၤဒုး ပှၤဘၣ်ဃးလၢတၢ်အူတၢ်ပီသရၣ်ဒုးနၤဒုး ပှၤပာ်နၤတဂၤဒီးယ့ၤနၤဒိၣ်ဖု, မ့ၢ်သ့မ့ၢ်ဘၣ်ဒီးလဲၤတိစၢၤမၤစၢၤကွၢ်တဘျီ. အတၢ်အံၤဒ်လဲၣ်ခီလဲၣ် တဲတဘၣ်ဘၣ်နီၤ မ့ၢ်ဒၢးဝဲညီတဂၤဂၤန့ၣ်နီၤ ဃ့အီၣ်ထိၣ် ဃ့အီၣ်ဆီ ဃ့အီၣ်တၢ်ဖိတၢ်လံၤလၢအသွံၣ်အသွံလဲၤလဲၤနၤဧၢတဲဝဲ. သရၣ်ဖါချၢၣ်လၢ်န့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနၤ ပှၤနတၢ်န့ၣ်ဒုး ဘၣ်ကျီတၢ်နါသံသိအီၤဒီးဒိၣ်ဖု, တဲတဘၣ်ဘၣ်နၤဒိၣ်ဖု နာ်က့ဒီးလဲၤကွၢ်တိစၢၤမၤစၢၤကွၢ်တဘျီနၤ. ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်နီၤ ဖါချၢၣ်လၢ်န့ၣ် ကွၢ်ဃီၤလီၤဝဲဖိမုၣ်ဘျီနၤ. ကဲ ဖိမုၣ်နီၤ အက့ၤထီၣ်လၢဟံၣ်ပူၤဒံးနၤ ပၢ်တဲ, အိၣ်ခိးခိးပၢ်တဲဝဲ, သးကဘျးလၢာ်လီၤက့ၤဆ့ကၤတဘ့ၣ်ဒံးနၤ. အဖိမုၣ်န့ၣ်နီၤ ဘျးလီၤဝဲဆ့ကၤတဘ့ၣ်န့ၣ်ဃဲနီၤ ခဲန့ၣ်ဒီးပာ်တ့ၢ်ဝဲနၤ တၢ်စုၣ်ကဲလီၤဒီး ဟးက့ၤထီၣ်ဝဲဟံၣ်ပူၤန့ၣ်နၤ. ဟးက့ၤထီၣ်ဝဲတုၤဟံၣ်ပူၤလီၤဆ့ၣ်နီၤဃဲနီၤ ဒီးဘၣ်မံၤမံၤဧါဒီးပၢ်တဲဝဲ. သနာ်က့ဒီး ခဲမနၤဒီးနမံဟံၣ်တဂၤမ့ၢ်တဘူၣ်ဘၣ်န့ၣ် လဲၤမံလၢတဝီသးပှၢ်ဟံၣ်န့ၣ်နၤဝါပၢ်တဲ. နာ်က့ဒီးခဲဒုးတဝီသးပှၢ်အဖိမုၣ်ဒုးဘၣ်ဒီးလဲၤဃုဂီၢ်ဃာ်အီၣ်တၢ်ဟးက့ၤလံ. နာ်က့ဒီးပၢ်ဒုးဘၣ်သ့ၣ်တချုးဘၣ်နီၤ တၢ်တဟါညါဘၣ်သ့ၣ်ဒီးပၢ်တကလဲၤလီၤ တဝီဆၢလၢ်တခီန့ၣ်နီၤ. နာ်က့ဒီးပကတဲမးဘၣ်လဲၤမၤစၢၤဝဲညီခဲန့ၣ် တဝီခဲဖျၢၣ်ဖိမုၣ်တဲဝဲ. မ့မ့ၢ်ပၢ် ခဲန့ၣ်ဘျီန့ၣ်နီၤ ဘၣ်ဃးလၢ ဖါချၢၣ်လၢ်တဂၤန့ၣ်နီၤ အဖိမုၣ်န့ၣ်တဲအါတဲပိၢ်တၢ်ဘၣ် တဲဝဲနီၤ မ့ၢ်ပှၤသူၣ်ဂ့ၤသးဝါတဲဝဲ. ခဲန့ၣ်ဘျီန့ၣ်နၤ သရၣ်ဖါချၢၣ်လၢ်တဲဝဲကဲဒိၣ်ဖု မ့မ့ၢ်ဒ်န့ၣ် အိၣ်ခိးဆိပာ်စၢၤတဘျီအီၤ ယက့ၤလၢယဒၢးပူၤတဖျၢၣ်တဲဝဲ. သရၣ်ဖါချၢၣ်လၢ်က့ၤဝဲလၢဒၢးပူၤန့ၣ်နီၤ ခဲန့ၣ်ဒီးဝံထီၣ်ဝဲဒီးအထၢၣ်နီၤ ဘၣ်ဃးတၢ်ဖိတၢ်လံၤလၢရ့ဒိၣ်ရ့ဒိၣ်တဲဝဲ. ဆူလီၤဝဲထၢၣ်အိၣ်လီၤန့ၣ်နီၤ ဖၢၣ်ဝဲဒီးခိၣ်ဖၢၣ်တဖျၢၣ် ခိၣ်ဖၢၣ်တဘ့ၣ်တဲဝဲ. ခိၣ်ဖၢၣ်ဒ်သိးပှၤထါန့ၢ်ဝဲပိာ်ခွါခိၣ်ဖၢၣ်လၢခံလၢပျၢၤသ့ၣ်တဖၣ်န့ၣ် ဖၢၣ်ထီၣ်ဝဲလီၤန့ၣ် တ့ထီၣ်ဝဲနာ်က့ ဒိၣ်ဖု မ့မ့ၢ်ဒ်ဒီးမၤတဘၣ်မးနီၤ ကိးသးကဒွဲၣ်ထီၣ်ပနဲထီၣ်တဘိတဲဝဲ, အဝဲဒွဲၣ်ထီၣ်ဝဲပနဲဖဲပယါစ့ၢ်ကီးတဘိလီၤန့ၣ် ဘူၣ်ထီၣ်ဘါထီၣ်ထူကဖၣ်သၣ်ကမဲာ်ဒၣ်ဝံၤလီၤန့ၣ်, တ့ထီၣ်ဝဲက့ ဒိၣ်ဖု မ့မ့ၢ်ဒ်ဒီးမၤတဘၣ်ဘၣ်ဖျိးလီၤ. ခဲန့ၣ်ပှၤတမှံၤခံဂၤန့ၣ်နီၤ သူၣ်ခုသးခုဝဲဒိၣ်ဒိၣ်မုၢ်မုၢ်လီၤနီၤ တဘျီန့ၣ်ဒုးဒၣ် ကရီဃဲလီၤက့ၤဝဲလံဒီး ဒၢးထီၣ်လံနီၤထီၣ်ဝဲလံလီၤန့ၣ်နီၤ တၢ်အူတၢ်ပီသရၣ်ဖးချၢလၢ်န့ၣ်နီၤ ပိာ်ထီၣ်ဝဲပှၤတမှံၤခံဂၤအခံန့ၣ်လီၤနီၤ. က့ၤလီၤတဲဝဲ, က့ၤ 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 က့ၤနၤ ပှၤက့ၤတုၤဝဲဒၣ်လၢတဝီန့ၣ်နီၤ မ့ၢ်ဘၣ်တဲန့ၣ်နၤ မုၢ်ဟါတုၤမူးမူးနီၢ်နီၢ်နီၤ, လၢတဝီခၢၣ်သးန့ၣ်နၤ ပၢလၢပၢ်လါ ပၢလၢပၢ်လါနၤဧၢ, တၢ်သီၣ်တၢ်သဲးနၤ ဝံၣ်တကၠိလ့ၣ်ကယၢ်တဲဘၣ်က့ၤ, ဒိၣ်ဖုနီၤ လၢတဝီခၢၣ်သးန့ၣ်နီၤ ဘၣ်ဒီးလီၤဒၢးပှၤညီတဂၤဒီးလံဧါ တဲတဘၣ်ဘၣ်တဲဝဲ. မ့မ့ၢ်ဒ်ဒီးမၤတဘၣ်ဘၣ်နၤ, တၢ်အူတၢ်ပီသရၣ်န့ၣ်နီၤ ခဲန့ၣ်စံၣ်လီၤဝဲဒၣ် ခဲန့ၣ်နၤ, တဲထီၣ်ဝဲ တဝီဖျၢၣ်ဒုးသးသ့ၣ်ညါသ့ၣ်ခိးပှၤညီတအိၣ်နီတဂၤဘၣ် ဒိၣ်ဖုတဲဝဲ တဘျီဃီသးကလဲၤယါသးထံၣ်ယၤတဘၣ်ဒီးယ့ၢ်ဘၣ်နီၤ, နာ်က့ဒီးမ့ၢ်ပာ်နသုဒီးဂ့ၤဒိၣ်ကဲး, ဘၣ်နီတမံၤဘၣ်နီတမံၤဘၣ် အံၤဒိၣ်ဖုလၢအဝဲတနီၤလ့ၣ်တဂၤဂၤန့ၣ် လဲၤဂုာ်နၤသ့လီၤတဲဝဲ, က့ၤဒိၣ်ဖု နလဲၤဒုးနဲၣ်အီၤတဘျီဖိနၤ. ခဲန့ၣ်ဘျီန့ၣ် လၢတၢ်ကရီကဒါလီၤန့ၣ်နီၤ လၢပှၤတနီၤလ့ၣ်ဘၣ်တဂၤန့ၣ်တဲဝဲ, တ့ထီၣ်ဝဲဒၣ်တၢ်အူတၢ်ပီသရၣ်န့ၣ်နၤ ကဲပိာ်ထီၣ်သးခံဒိၣ်ဖုတဲဝဲ, ပိာ်ထီၣ်ဝဲဘၣ်တဂၤခံနၤ ပိာ်ထီၣ်ဝဲဘူးထီၣ် ဘူးထီၣ်ဘူးထီၣ် ပှၤတဝီသးပှၢ်န့ၣ်နၤဧၢနီၤ, ကဘၣ်ကၢတံၢ်ဝဲဒီးပျံၤတဲဝဲ ပှၤ ဆူၣ်မးနၤဧၢ တၢ်လၢတၢ်ဝံတၢ်နါနီၤ ဒၢးဝဲဒၣ်တၢ်မုၣ်ပှၢ်မဲာ်တဂၤဒီးယ့ၢ်တဲဝဲ, တၢ်မုၣ်ပှၢ်န့ၣ် မဲာ်သၣ်မၤမၢယုၢ် နကွၢ်လီၤပျံၤနၤဧၢတဲဝဲဒၣ်, နာ်က့ဘၣ်လီၤဒုး အဝဲကအီၣ်ဝဲပှၤဆီန့ၣ်တချုးဘျုးဘ့ၣ်လံဝဲ, သနာ်က့န့ၣ် တၢ်န့ၣ်တၢ်ဘၣ်လၢပှၤစၢၤပှၤထုးနၤထုးယၤထုး ဒီးပျံၤန့ၣ်လီၤ ကွၢ်မၤသးဝဲကသူၣ်ဂဲၤဖးကျုတဒိၣ်တန့ၢ်ဒိၣ်ဒိၣ်ဒီးယ့ၢ်ဘၣ်နၤ. ခဲန့ၣ်ဘျီန့ၣ်နီၤ ဒိၣ်ဖုတဲဘၣ်ဒီးတဝီသးပှၢ်အံၤ ဟဲက့ၤကိးသရၣ်တုၤလံနီၤ, အီ မ့ၢ်နၤကဲဒိၣ်ဖုအိၣ်ဆူၣ်အိၣ်ချ့နၤလၢဂ့ၤတဲဝဲ, မ့ၢ်မ့ၢ်မ့ၢ်, နကွၢ်ကွၢ်တဘျီဖိနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢအဝဲတၢ်နါဒၢးပှၤညီတဂၤန့ၣ်နီၤ အဝဲသ့ၣ်ညါဝဲတၢ်အူတၢ်ပီသရၣ်ဖးချၢလၢ်ဒ်လဲၣ်တဲတဘၣ်ဘၣ်နၤ, ကွၢ်ဃီၤဝဲဃဲဒၣ်, နသုလဲၤကိးသရၣ်တဂၤဒုး တဖျဲအဝဲဒုးကဘၣ်စံၣ်ဖျိးဒုးလီၤတံၢ်လံနၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် တ့ထီၣ်က့ၤဝဲက့ၤဒိၣ်ဖုနကွၢ်က့ၤလၢဘၣ်တကၠိနီၤ အဝဲမၤကယဲၢ်လၢတဲဘၣ်ဝဲနၤ, ဒီဒီနၤဒုးပှၤဒူဖိတဝီတမံဘၣ်ဘၣ် ကလၢာ်ကမၢအံၤကဘၣ်ကၢတံၢ်ဃာ်, ပှၤစၢအီၤန့ၣ်ဒီးပှၤကညီန့ၣ် လၢန့ၣ်ယဲၢ်ဂၤ လၢန့ၣ်ယဲၢ်ဂၤနီၤ, ကဘၣ်မ့ၢ်ပိာ်ခွါလၢဂ့ၢ်ဂ့ၤဘၣ်ဂ့ၤလဲၣ်တဲဝဲ, ပှၤသနာ်က့န့ၣ် ဘူၣ်ကထူၣ်ဖျဲး ဘူၣ်ကထူၣ်ဖျဲးယလီၤတဲဝဲ ပှၤဖိဒံဖိသၣ်နၤဧၢ မုၢ်လံၤမုၢ်ပှၢ်သူၣ်ကံၢ်သးပှၢ် မိၢ်ဒံၣ်ဘိၣ်နၤ ကွၢ်ထီၣ်ဖဲတၢ်ကတီၢ်ထံးန့ၣ်နၤ, ဘံဘူစၢၤသၢပြးနၤတဲဝဲ. ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ် ဖးချၢလၢနီၤ ဘျံးလီၤခီၣ်ဖံးကယီကယီကယီလီၤနီၤ ပှၤဘုးလီၤဖဲထၢၣ်ပူၤဃဲတဲဝဲ, ရိးထီၣ်ဝဲမနုၤလဲၣ်တဲဘၣ်မးနၤ တဖျဲဝဲယ့နီၤ ကဲထီၣ်ဒ်သိးပကၠီၣ်ပျံၤကွီၤတကွီၤတဲဝဲ, ပကၠီၣ်ပျံၤကွီၤတကွီၤန့ၣ်နၤ လဲၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နၤ ဖျီတအံၤဝဲန့ၣ်နၤ တၢ်မုၢ်ပှၢ်လီၤဃံၤပြူၤနၤတဲဝဲ. တၢ်မုၢ်ပှၢ်လီၤဃံၤလီၤန့ၣ်နီၤ တနီၣ်သူၣ်နီၣ်သးလၢၤဘၣ်နီၤ တၢ်မုၢ်ပှၢ်တုၤလၢတနီၣ်သူၣ်နီၣ်သးလီၤန့ၣ်နၤ, ဝ့ၢ်ဒီးပှၤထုးပှၤစၢအီၤဒီးပျံၤနီၤ ပှၤဖီၣ်ဃာ်ဒီးပျံၤသ့ၣ်တဖၣ်န့ၣ် ကိာ်ပူၤအီၣ်မးတဂၤတဂၤနၤ, ဝ့ၢ်ပှၤဒူဖိတဝီသ့ၣ် မုၢ်လံၤမုၢ်ပှၢ်တဝီသူၣ်က့သးပှၢ်သ့ၣ်တဖၣ်န့ၣ် ကွၢ်န့ၣ်အ့ၣ် ဒီးလီၤတူၢ်လီၤဆီလီၤယ့နၤဧၢ. တၢ်နါတဂၤအံၤနီၤ တၢ်အူတၢ်ပီသရၣ်ဖဲပတဝီဒုးပှၤဂဲၤဒုးပှၤဂဲၤလဲလိာ်နၤ ပှၤဂဲၤတန့ၢ်နီတဂၤဘၣ်တဲဝဲ, နာ်က့ဒီးတၢ်အူတၢ်ပီသရၣ်ဖးချၢလၢ်ဟဲန့ၣ် အလီၤဃံၤပြူၤနီၤ, တၢ်အူတၢ်ပီသရၣ်န့ၣ် ကလူၤကွၢ်ပှၤညီတဂၤ တဂၤတဂၤနၤ တဲတၢ်နီတဂၤလီၤနၤ, ကဲ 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 မ့ၢ်ဒ်န့ၣ်ဂ့ၤလံနီၤ အံၤဒီးတွံၢ်ထီၣ်က့ၤလၢအကစၢ်ဟံၣ်ကစၢ်ဃီနီၤ, အဝဲဒီးမ့ၢ်အကစၢ်ဟံၣ်ကစၢ်ဃီအိၣ်ဖဲလဲၣ်တဲတဘၣ်ဘၣ်နီၤ နာ်က့ဒီးက့ၤ ထိးကစီမၤကစဲကစီက့ၤအီၤမးနီၤ ဘၣ်ဘၣ်သ့ကနဲဟီၣ်ခိၣ်လီၤတဲဝဲ, သနာ်က့ဘၣ်ဃးလၢတၢ်ဂ့ၢ်တၢ်ကျိၤခဲအံၤနီၤ ခဲမုၢ်ဆ့ၣ်တနံၤဒုးနကထံၣ်ဘၣ်လီၤတဲဝဲ, ခါယသးတဲပျးသုတသ့ဒံးဘၣ်နီၤ, ခဲန့ၣ်ဘျီမၤတဘၣ်လီၤဧါနီၤ ကဲန့ၣ်တၢ်မုၢ်ပှၢ်တုၤလၢတနီၣ်သူၣ်နီၣ်သးလီၤဒီးအဖိလံၤနၤ ခဲန့ၣ်အဖိဝဲဒီးကၠီထီၣ်နီၤ, ခဲန့ၣ်ဒီးပှၤဒူဖိတဝီန့ၣ်လၢတဂၤကစၢ်ဟံၣ်ကစၢ်ဃီန့ၣ် တီၢ်ပြါသးန့ၣ်လီၤနီၤ, ပှၤတကၠိဖိလၢလ့ၣ်ကစၢ်နီၤ အဝဲနီၣ်ဝဲလ့ၣ်ဂၤဟဲစံၣ်ဝဲဖြီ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 , ဒီးဘျီဒိၣ်ဖုမၤန့ၢ်ဧါနၤ, တဝီသးပှၢ်တဲထီၣ်မၤန့ၢ်ဧါမၤန့ၢ်ဧါ ပှၤက့ၤကၠီလံတဲဝဲ, နာ်က့ဒုး မ့ၢ်မၤဒုးမၤလၢအဂ့ၤကတၢၢ်လီၤနီၤ တဝီသးပှၢ်န့ၣ်တဲထီၣ်ဝဲ အဝဲဒိၣ်ဖုတဲဝဲ, တဲထီၣ်ဝဲဖးချၢလၢ်န့ၣ်, ဘၣ်မနုၤဃိလဲၣ်အံၤ တသီခံသီလၢ ဒၢးပှၤညီတဂၤ တသီခံသီဒၢးပှၤညီတဂၤဒ်န့ၣ်မးနီၤ, ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်န့ၣ် တဲထီၣ်ကဲ မ့မ့ၢ်ဒ်ဒုးအကွၢ်တအိၣ်ဘၣ်နီၤ ကွၢ်တအိၣ်ဘၣ် ဘၣ်မနုၤဃိလဲၣ်နီၤ ခဲအံၤဒီးမုၢ်နၤတၢ်ယီၤလံ, သနာ်က့ဒီးသးလီၤဘှံးလီၤတီၤဒီး ကအိၣ်ဘှံးအိၣ်သါဒီးယံာ်တဲဝဲ, ခဲမုၢ်ဆ့ၣ်မးနီၤ ဘၣ်သ့ၣ်သ့ၣ်န့ၣ် သးကကွၢ်ကွၢ်တဘျီဖိနီၤ ဘၣ်ဃးလၢတၢ်ယိၤတၢ်ပျဲၤတဒုအံၤနီၤ ကအိၣ်ဖဲတဝီကတီၢ်ထံးလီၤ တဲတဘၣ်ဘၣ်, အဝဲအံၤဒီးပကဘၣ်ကွၢ်ကျဲၤလၢအဂ့ၤကတၢၢ်လီၤ တဝီသးပှၢ်ဒ်သိးတဲအသိးန့ၣ်တဲဝဲ မ့မ့ၢ်ဒ်န့ၣ်ဒီးကဲ, ဒိၣ်ဖုလၢနီၣ်လ့ၣ်ဒီးထီၣ်ကၠိၣ်သရၣ်ခံဂၤန့ၣ်နီၤ က့ၤတီၢ်ပြါက့ၤသးလၢသုဟံၣ်ဒီးအိၣ်ဘှံးအိၣ်သါသ့လံ, ဘၣ်ဃးလၢတၢ်အူတၢ်ပီသရၣ်ဖးချၢလၢ်တဂၤအံၤန့ၣ်နီၤ သးကဟံးထီၣ်မူဒါလၢလၢပှဲၤပှဲၤလီၤ, ကဲ ဒိၣ်ဖုပိာ်ထီၣ်သးခံနီၤ က့ၤအီၣ်မ့ၤအီထံလၢသးဟံၣ်တဲဝဲ တၢ်အူတၢ်ပီသရၣ်ဖးချၢလၢ်န့ၣ်နီၤ ပိာ်ထီၣ်က့ၤဝဲဒၣ်တဝီသးပှၢ်ခံန့ၣ် က့ၤဝဲလၢတဝီသးပှၢ်ခံန့ၣ်နီၤ ပှ့ၤတဝီသးပှၢ်ဒီးဖိလံၤအါထီၣ်ယံာ်တဲဝဲ, ပှၤဘၣ်လၢဖီဒၣ်နၤ, မံဒီးပကတဲကိးဒီးယ့ၢ်လီၤနီၤ ခဲန့ၣ်ဒီးအမါဒီးတ့ထီၣ်က့ၤဝဲဒီး အဝဲဒၣ်ပှၤဖုပှၢ် တဲဝဲဒၣ်ဖီဒၣ်မံလၢာ်လံနီၤ နလဲၤကွၢ်ဒီးပှၤတၢ်နါဒၢးပှၤညီတဂၤအံၤဒီး တၢ်လီၤမၢ်ဖးယံၤနၤ, ပှၤတဲတဂ့ၤ ပှၤမုၣ်ပှၢ်တဲဝဲ ပှၤထၢတကုၢ်လီၤနၤ. ကဲကဲ မၤယံာ်မၤနီၢ်တဂ့ၤ ကဲဒိၣ်ဖု အဝဲဒီးအီၣ်မ့ၤအီထံဝံၤ မၤအိၣ်ဘှံးအိၣ်သါဒီးပကတဲကိးတၢ်လီၤနီၤ အဝဲတၢ်ဆၢကတီၢ်ဒီးလၢပဂီၢ်တအိၣ်အါလီၤဘၣ် မုၢ်နၤယီၤဒီးယ့ၢ်လံဝဲ. ခဲန့ၣ် တၢ်အုၣ်တၢ်ပီသရၣ်ဖါချၢလၢ်န့ၣ်နီၤ ဘျးလီၤဝဲထၢၣ်မီၤနီၤ ဃဲလီၤဝဲခိၣ်ဖၢၣ်ကၢတံၢ်ဃာ်ဝဲဒီးထၢၣ်လီၤန့ၣ်နီၤ သ့ဃၢၤဝဲစု အီၣ်သကိးဝဲမ့ၤဒီးတဝီသးပှၢ်န့ၣ်လီၤနီၤ အီၣ်မ့ၤအီထံမတၤဝံၤဒီးနီၤ တဝီသးပှၢ်န့ၣ်နၤ တဲထီၣ်ကဲဒိၣ်ဖု အဝဲဒုဒီး နမၤန့ၢ်တခါလံနီၤ သနာ်က့သုခါဆူညါတဒၢးပှၤဒူဖိတဝီလၢတဂ့ၤန့ၣ် နာ်က့ဒီးနမၤစၢၤပှၤလၢအဂ့ၤကတၢၢ်နီၤ ဘၣ်ဃးလၢတၢ်တဂ့ၤဝါ အိၣ်ဝဲဒူဖိတဝီပူၤ အိၣ်ဝဲဒူဃၢၤတဝီဃၢၤမ့ၢ်ဂ့ၤ နာ်က့ဒီး နီၢ်စံၣ်က့ၤနီၤ မၤပျံၤမၤဖုးလၢအဂ့ၤကတၢၢ်နီၤ သုမၤပံၤပိာ်လၢပှၤဒူဖိတဝီလၢခံလၢတဂ့ၤဒ်န့ၣ်ဒိၣ်ဖုတဲဝဲ. မ့မ့ၢ်ဒ်န့ၣ်ဂ့ၤလံဂ့ၤလံဒိၣ်ဖု ခဲန့ၣ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမုၢ်ဝါလီၤန့ၣ်နၤ ပှၤမ့ၢ်ဘၣ်တဲလၢဖုၣ်နီၤ တၢ်အူတၢ်ပီသရၣ်ဖးချၢလၢ်တဂၤန့ၣ်နီၤ ဘၣ်ဃးလၢဒွးတၢ်ကါတၢ်တပၤတီလီၤက့ၤတဲဝဲ. တ့ထီၣ်ဝဲတဝီသးပှၢ်ဒ်လဲၣ်နီၤ ကဲတဝီသးပှၢ်အဝဲဒုးမၤတဘၣ်ဘၣ်နီၤ နာ်က့န့ၣ်နီၤ ဟံးန့ၢ်သးသွဲၣ်လးနီၢ်နွံလိၣ်နီၤ ဒီးသ့ၣ်ပာ်က့ၤနီတက့ၢ်နီၤ သးကွၢ်ကွၢ်တဘျီဖိ ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ဟံးန့ၢ်ဝဲသွဲၣ်လးဒီး ပကတဲမးနီၤ သ့ၣ်ပာ်က့ၤလီၤနၤ ဟ့ၣ်လီၤဝဲတၢ်အူတၢ်ပီသရၣ်ဖးချၢလၢ်န့ၣ်တဲဝဲ. တကၠိလီၤတၢ်အူတၢ်ပီသရၣ်ဖးချၢလၢ်န့ၣ် အူသူၣ်လီၤဝဲသွဲၣ်လးန့ၣ် ပှၤတဖံးအဝဲယံၤတဲဝဲတမီၢ်ဘၣ်နၤ တိၤကွံတိၤကွီလီၤဝဲမတၤဝံၤလၢာ်လီၤန့ၣ်နီၤ ပှၤတဲထီၣ်တဝီသးပှၢ်ဒၣ်အံၤဒုး အမိၢ်ပှၢ်ဒုးအိၣ်ဖဲနတဝီကတီၢ်ထံးလီၤမုၢ် လၢတဝီဆၢလၢ်တဘၣ်န့ၣ်တဲဝဲ. အနာ်က့န့ၣ် အပူၤကွံာ်လၢညါန့ၣ်နီၤ နနီၢ်စံၣ်ဘၣ်ပှၤတဂၤဒီး ယၤတဝီသးပှၢ်တဲဝဲ. ဝံၤတဝီသးပှၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ. အပူၤကွံာ်လၢညါဒုး နီၢ်စံၣ်ဘၣ်ဝဲဒၣ် မုၢ်ဂၤကီၢ်လဲၤတဂၤတဲဝဲ. မုၢ်ဂၤကီၢ်လဲၤတဂၤလၢအပူၤကွံာ်လၢညါန့ၣ်နီၤ ပှၤဆိကမိၣ်လၢတၢ်ဝံတၢ်နါတၢ်ယိၤတၢ်ပျဲၢ်နီၤ ပနီၢ်စံၣ်ကန့ၣ်န့ၣ်ဘျုးနံၣ်ညါတဲဝဲ. နာ်က့န့ၣ်နီၤ တၢ်န့ၣ်လဲၤသးဒ်လဲၣ် ပနီၢ်စံၣ်အီၤဖးယံာ်လံဒီး အခါအံၤန့ၣ်နီၤ အိၣ်လၢတဝီကတီၢ်ထံးန့ၣ်နီၤ ခဲအံၤဒုးဘၣ်ဃးလၢတၢ်သ့တၢ်ဘၣ်နီၤ ဘၣ်ဃးလၢအတၢ်အူတၢ်ပီတအိၣ်လၢၤဘၣ်နီၤ သနာ်က့ဒီးကစၢ်ဒုးတနီၣ်သူၣ်နီၣ်သးလၢၤဘၣ် မ့ၢ်ပျုၢ်ထီၣ်ရီၤထီၣ်လံဧါ တဲတဘၣ်ဘၣ်. နာ်က့န့ၣ် နကလဲၤကွၢ်ကွၢ်န့ၣ်တဘျီနီၤ အဝဲကဘၣ်တ့ထီၣ်န့ၣ်ဒီးဒဲဘျၢၣ်နီၤ ဒီးလီၢ်ကျဲလီၤဆီဖဲန့ၣ် ကိးနပှၤဒူဖိတဝီဖိန့ၣ်တဲဝဲ. ဝံၤတဝီသးပှၢ်န့ၣ် ယၤတဘၣ်န့ၣ်နၤ ကွၢ်ခိၣ်ကွၢ်နၢ်တဖံးအီၤနၤ ပှၤတဲထီၣ်ဝဲပှၤဒူဖိတဝီဖိန့ၣ် ကဲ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  ဖိသ့ၣ်လံၤသ့ၣ်နီၤ ကၠီၤထီၣ်ဃဲၤကၠီၤထီၣ်ကွၢ်နီၤ လဲၤကွၢ်ကွၢ်တဘျီဖိ ဒ်သိးပဒိၣ်ဖုဖးချၢလၢ်တဂၤတဲဝဲအသိးန့ၣ်နီၤ ကဲဒိၣ်ဖုနၤဒုး နကဲသရၣ်ဒုးနကဘၣ်ပိာ်အခံလီၤသုတဲဝဲ. သနာ်က့ကဘၣ်ပိာ်ဝဲန့ၣ်သုခံန့ၣ်နီၤ မ့ၢ်ဧါတမ့ၢ်ဧါ လဲၤကွၢ်ကွၢ်နီၤ တၢ်ဒွးဒုးအဆၢဖျါထီၣ်ဒ်န့ၣ်လီၤ တဝီသးပှၢ်တဲဝဲ. မ့မ့ၢ်ဒ်န့ၣ်ဂ့ၤလီၤတဲဝဲ. ခဲန့ၣ်ဘျီန့ၣ်နီၤ တဝီသးပှၢ်ဒီးဖိလံၤဒီး တၢ်အူတၢ်ပီသရၣ်ဖးဒိၣ်ဖုချၢလၢ်န့ၣ် ပိာ်သးခံနီၤန့ၣ် လီၤဝဲလၢတဝီဆၢလၢ်န့ၣ်နၤ ကဘၣ်လဲၤဝဲပှၢ်ဖိတဘ့ၣ်ယံၤတဲဝဲ. အဝဲန့ၢ်ကဒါလၢထံဖိကျိကတီၢ်ထံးန့ၣ်နီၤ ပှၤထံၣ်ဝဲဒၣ်လၢပကတဲမးနီၤ အဝဲဒၣ်ဖံမုၢ်ဂၤကီၢ်လဲၤတဲဝဲ. မုၢ်ဂၤကီၢ်လဲၤန့ၣ် ခါတဘှဲထံပၢၤမတၤပၢၤ စုကံထီၣ်ခီၣ်ကံထီၣ်နၤဧၢ နံၤထံထံဟီၣ်ထံထံဟီၣ်ထံထံနံၤထံထံတဲဝဲ. တဝီသးပှၢ်ဒီးပှၤဒူဖိတဝီဒီး သရၣ်ဖးချၢလၢ်ထံၣ်ထီၣ်ဝဲတဘျီန့ၣ် ဒီးမၤက့ၤယါလီၤ တဝီသးပှၢ်န့ၣ်တဲထီၣ်ဝဲ မုၢ်ဂၤနၤ တၢ်လၢပှၤကူၣ်အၢကူၣ်သီတၢ်န့ၣ် မ့ၢ်တၢ်ကျဲတဂ့ၤဘၣ်နီၤ မ့ၢ်ဝဲဒၣ်တၢ်ဒဲးဘးဒိၣ်မး မုၢ်ဂၤဧၢနီၤ ပူၤကွံာ်လၢညါနီၤ ဆိသးနီၢ်စံၣ်နၤလံ တူၢ်လိာ်နၤဖဲဒူဖိတဝီတမုာ်လၢၤဘၣ်ဒီး နတၢ်အံၤနပျုၢ်နီၣ်ရီၤထီၣ်က့ၤဒုးမၤက့ၤယါလဲၣ်နၤ နၤအံၤဒီးနီၢ်စံၣ်နၤဒီး နဟးက့ၤမၤတံာ်တာ်နပှၤဒူဖိတဝီဖိတဘၢဘၢအံၤနီၤ အဝဲဒုးမၤတဘၣ်ဘၣ်နီၤ တမ့ၢ်မၤဆူးမၤဆါနီတမံၤယဲၢ်ဘၣ် အဝဲတၢ်ဒဲးဒိးတၢ်ဒဲးဘးန့ၣ်ကစၢ်လီၤ မုၢ်ဂၤတဲဝဲ. ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်ဖးချၢလၢ်န့ၣ်နီၤ သ့ၣ်ညါဝဲလံနီၤ အတၢ်ဒဲးဘးဒီးကစၢ်မ့ၢ်ဒီးယဲခံမံၤတမံၤန့ၣ်နီၤ ခီဖျိလၢနမၤအၢမၤသီတၢ်န့ၣ်နီၤ ကူၣ်အၢပှၤဂၤန့ၣ် ဘၣ်က့ၤကစၢ်လီၤဒ်န့ၣ်မး ခဲလီၤနမၤတဘၣ်ဘၣ်နီၤ တၢ်အူတၢ်ပီသရၣ်ဖးချၢလၢ်န့ၣ်နၤ တဲထီၣ်ဝဲတဝီသးပှၢ်က့ၤ တဝီသးပှၢ်မၤတဘၣ်ဘၣ်နီၤ ပှၤကညီဒီတဂၤညါအဝဲနပာ်ယါတသ့ဒီးယဲၢ်ဘၣ် အဝဲဒီးကမၤယါလဲၣ်တဲတဘၣ်ဘၣ်နၤ အဝဲဒီးပျုၢ်ထီၣ်ရီၤထီၣ်လံ တနီၣ်သူၣ်နီၣ်သးလီၤမၤတဘၣ်ဘၣ်နီၤ ဘီန့ၣ်တၢ်လီၢ်တၢ်ကျဲဖဲတဝီကတီၢ်ထံးတတီၤဖိ သနာ်က့ဒီးဒုးအိၣ်အီၤဒုးအီၣ်ဒီးမၤတဘၣ်ဘၣ်နီၤ ပှၤဒူဖိတဝီဖိဒီးအိၣ်ဒီဒူၣ်ညါနီၤ နာ်က့လဲၤကၠီန့ၢ်အီၤမ့ၤဖိထံဖိမတၤသ့လီၤနီၤ နာ်က့မၤတဘၣ်ဘၣ် ကွၢ်ဒီးသူၣ်ကညီၤသးကညီၤက့ၤ ဖိတအိၣ်ဝါတအိၣ်နၤ အိၣ်တဂၤဒီးလီၤနီၤ တဝီသးပှၢ်ပှၤနီၣ်လ့ၣ်ဖိတဂၤခံဂၤတဲထီၣ်ဝဲ သနာ်က့ဒီးလၢအပူၤကွံာ်လၢညါဒီးဘၣ်ဃးလၢမုၢ်ဂၤကီၢ်လဲၤတဂၤအံၤနီၤ အတၢ်မၤဂ့ၤဒီးအိၣ်တမံၤနီၤယဲၢ်တဝီသးပှၢ် အတၢ်မၤဂ့ၤဒ်လဲၣ်န့ၣ် အပူၤကွံာ်လၢညါနီၤ အဝဲတသူဝဲတၢ်အူတၢ်ပီအသူဒံးဘၣ်ခါန့ၣ်နီၤ ဘၣ်ဃးလၢဟးဒုးအိၣ်ဖျဲၣ်ပှၤဖိဒီးဝဲမၤန့ၢ်ပှၤလုၢ်ဖိနဲၣ်ဖိနီၤ ကူစါယါဘျါပှၤညီ ပှၤပာ်ဒ်သိးသရၣ်တဂၤဒီးယဲၢ်လီၤမးနီၤ သနာ်က့ဝဲအၢထီၣ်လိၣ်ထီၣ်လၢခံလီၤတဝီသးပှၢ်န့ၣ် နီၢ်စံၣ်ဘၣ်အီၤလီၤန့ၣ်နီၤ သနာ်က့ဝဲဟဲက့ၤဂဲၤက့ၤတဝီနံၤန့ၣ်န့ၣ်ဝဲ ခဲန့ၣ်ဘျီဒီးမၤတဘၣ်ဘၣ်နီၤ တၢ်အူတၢ်ပီသရၣ်ဖးချၢလၢ်တဲထီၣ်ကဲတဝီသးပှၢ် အဝဲမၤယံာ်မၤနီၢ်တသ့ဘၣ်နီၤ တၢ်အံၤအိၣ်ပှဲၤလီၤနီၤ ဆိကမိၣ်သးဒုးဖးဒိၣ်တမံၤညါဒၣ်အံၤ, နတၢ်အံၤဒီးတၢ်တဘၣ်ဝဲသးစုမ့ၣ်တဘ့ၣ်နီၤ, ကဲမူၤထီၣ်မူၤထီၣ်မၤတဘၣ်ဘၣ်နီၤ. တဝီသးပှၢ်န့ၣ်နီၤ တဲထီၣ်က့ၤဝဲ ပကတဲမးနီၤ မုၢ်ဂၤကီၢ်လဲၢ်န့ၣ် မုၢ်ဂၤမၤက့ၤဒ်လဲၣ် နတၢ်အံၤက့ၤထီၣ်က့ၤလၢဒူ က့ၤထီၣ်က့ၤလၢတဝီန့ၣ်နၤ မၤတဘၣ်ဘၣ်ဒၣ်အံၤ. အဝဲပျံၤတၢ်ဖုးတၢ်နီၤ ပျံၤတၢ်ဖုးတၢ်မၤတဘၣ်ဘၣ် ဒီးပှၤမ့ၢ်ပာ်ဒ်န့ၣ်ဒီးမၤတဘၣ်လီၤယံၤဘၣ်နီၤ သူၣ်ကညီၤသးကညီၤလီၤယံၤတဲဝဲ. ခဲန့ၣ်ဒီးမၤတဘၣ်ဘၣ်နီၤ တဝီသးပှၢ်ပှၤဒူဖိတဝီသ့ၣ်တဖၣ်ဒီးမၤတဘၣ်ဘၣ် ကၢထီၣ်မတၤဘျီ ပှၤယီၤထီၣ်တဲဝဲ ပှၤယီၤထီၣ်ဝဲမုၢ်ဂၤနီၢ်ကီၢ်လဲၢ်ဘၣ်က့ၤကၠီၤလၢတဝီပူၤန့ၣ်လီၤနီၤ. ပှၤသူၣ်ထီၣ်န့ၢ်ဝဲအဟံၣ်အဃီမတၤမူးမူးနီၢ်နီၢ်လီၤယံၤတဲဝဲတၢ်နံၤန့ၣ်နီၤ ပှၤပာ်ခဲလီၤတဲဝဲ. ပှၤတဲထီၣ်ယံၤ မုၢ်ဂၤကီၢ်လဲၢ်ဧၢ ဟးနါစုၣ်နါစိၤတဂ့ၤနီၤ နပျုၢ်ထီၣ်ရီၤထီၣ်လံနကျၢၤလၢၤဘၣ်မးနီၤ. ခဲကိးဒီးထွံၣ်ကလူးအ့ၣ်ဘၣ်ဖုးနၤနီၤ ဖိသၣ်ကကွံာ်ဘၣ်နဖုးနၤဒီးလၢာ် ပှၤဒူဖိတဝီပူၤလၢကီၢ်နၤတမုာ်ဂၤသ့ၣ်တဖၣ်န့ၣ် ကလူၤတီၢ်ဘၣ်ဖုးနၤ အိၣ်ဝဲဟံၣ်ပူၤကဲလံနီၤ. အကစၢ်န့ၣ်လီၤဂာ်နီၣ်သးထံထံနီၣ်သးထံထံနီၤ ခဲလီၤဒီးတၢ်အူတၢ်ပီသရၣ်ဖးကီၢ်လဲၢ်တဲလီၤကဲ မ့မ့ၢ်ဒ်န့ၣ် တဝီသးပှၢ်ဧၢနီၤ နတၢ်အံၤဒုးအိၣ်ဒၣ်ပှဲၤလီၤ သနာ်က့ဒီးမၤတဘၣ်ဘၣ်နီၤ ဘၣ်ဃးလၢသူဝဲတၢ်အူတၢ်ပီအၢသ့ၣ်တဖၣ်ဒုးဟးဂီၤလၢာ်လံ. အတၢ်အံၤဒုးအကစၢ်ဒီးတနီၣ်သူၣ်နီၣ်သးလၢၤဘၣ် ပျုၢ်ထီၣ်လံ. အဝဲန့ၣ်ဒီးသးဒီးလၢဟံၣ်လၢဃီဒီးတၢ်ဖံးတၢ်မၤအိၣ်ဒီးယံၤနီၤ သးကဘၣ်က့ၤဒီးလီၤတဝီသးပှၢ်တဲဝဲ. မ့မ့ၢ်ဒ်န့ၣ်ဂ့ၤလီၤဂ့ၤလီၤ. တၢ်တနံၤန့ၣ်နီၤ ပှၤက့ၤထီၣ်ဆှၢက့ၤဝဲတၢ်အူတၢ်ပီသရၣ်ဖးချၢလၢအကစၢ်ဒူကစၢ်တဝီန့ၣ်လီၤ. ပှၤက့ၤထီၣ်ဆှၢတုၤလၢအကစၢ်ဒူကစၢ်တဝီလီၤ တၢ်အူတၢ်ပီသရၣ်ဖးချၢလၢန့ၣ် အိၣ်ဝဲဖဲတဝီန့ၣ်ဒီး တနံၤဘၣ်တနံၤ တသီဘၣ်တသီနီၤ ပှၤတဝီလၢထးခီဖျၢၣ်တဲဝဲ မုၣ်ကနီၤဖိသၣ်ခွါရ့လိာ်သးလၢညါနီၤ တဝီကိးတဖျၢၣ်တဖျၢၣ်ဒီး ဘၢၣ်စၢၤအိၣ်ဒီးပှၢ်ဖိပူၤဘ့ၣ်ပူၤဘ့ၣ်န့ၣ်နၤတဲဝဲ. မ့ၢ်ဘၣ်လၢပှၤမၤဘူၣ်မၤပှဲၤလၢသံလၢပှဲၤနီၤ လၢကပီၤလီၤကွ့ကၠီ မုၣ်ကနီၤဖိသၣ်ခွါသ့ၣ်ပိာ်သးဒီဂီၢ်ဒီဂီၢ်န့ၣ် မုာ်လီၤယံၤတဲဝဲ. ခဲန့ၣ်ဘျီန့ၣ်နီၤ ဘၣ်ဃးလၢတၢ်အူတၢ်ပီသရၣ်ဖးချၢလၢအဖိမုၣ်ဂၤန့ၣ်နီၤ ပာ်ဝဲဒၣ်တၢ်အဲၣ်တီလၢတဝီခိၣ်ထီၣ်တဂၤတဲဝဲ. ပာ်ဝဲတၢ်အဲၣ်တီလၢတဝီခိၣ်ထီၣ်တဂၤန့ၣ်နီၤ ဘၣ်ဒီးဆ့မုၢ်နံၤဖးမုၢ်သီဒုးဘၣ်ဒီး ကအီၣ်သံအီၣ်မံဒီးကအဲၣ်လီၤယဲန့ၣ်မးနီၤ. ခဲန့ၣ်ဘျီန့ၣ် တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤသးစၢ်ဖိတဝီတဖျၢၣ်ဒီးတဖျၢၣ်နီၤ ရ့လိာ်သးမတၤဝံၤလၢာ်လီၤန့ၣ်နၤ မုၢ်ဝါထီၣ်ဂီၤမးတဲဝဲ. မုၢ်ဝါထီၣ်ဂီၤဂီၤဘျီန့ၣ်ဒီး တၢ်အူတၢ်ပီသရၣ်ဖးဒိၣ်ဖးချၢလၢအဖိမုၣ်န့ၣ် က့ၤထီၣ်ဖီထီၣ်ဂီၤမးတဲဝဲ. ဖီတၢ်န့ၣ်နီၤ သူၣ်ဝံသးဆၢတၢ်နၤဧၢနၤ ဖိမုၣ် တနံၤညါ ပၢ်ကွၢ်နၤမ့ၢ်နသူၣ်ဖှံသးဖှံနီၤ, နဂဲၤထီၣ်ဖီတၢ်ဂီၤမး နသူၣ်ဝံသးဆၢယၤတၢ် ပၢ်ကွၢ်နၤသူၣ်ဖှံသးဖှံဒီးလီၤဂာ်, ဘၣ်ဒီးဒုး နကတူၢ်ဘၣ်တၢ်ဘၣ်ဒီးဖးမုာ်တမံၤညါနၤ, အဝဲဒီးပဃုန့ၣ်ပပၢ်မၤယၤနၤ ပၢ်ဟါ, မတၤလဲၣ်, နတဲမတၤလဲၣ်ကနၣ်တသ့လဲၣ်ဖိမုၣ်တဲဝဲ, ဒီးပဃုနၤနမၤဧဲ, နအဲၣ်ဒိးထံၣ်နလံၤလံဒီး မ့ၢ်အီၤပၢ်တဲယၤလၢညါန့ၣ် အီ မ့ၢ်ဒီးယ့, ဒီးနတၢ်အံၤဒီး နလဲၤထံၣ်ဒီးဖိ နလဲၤထံၣ်ဒီးဝၤဒီး နဃုန့ၢ်ယၤစံးလဲၣ် နဃုစံးလဲၣ်တဲဝဲ. အဝဲဒုးနီၢ်တသီခံသီဒုး ဘၣ်သ့ၣ်သ့ၣ် နဒိၣ်မုၢ်ပှၢ်ဒိၣ်မုၢ်ပှၢ်ဒုးခဲလီၤအိၣ်တကိးနၤလီၤ. ပၢ်ဧၢတဲဝဲ, အါ ကမၣ်လီၤလံ, နတၢ်တကတဲာ်ကတီၤဘၣ်တၢ်နီတမံၤဧဲ ဖိမုၣ်တၢ်အံၤနီၤ, တၢ်အံၤဒီးအိၣ်ဝဲဒီးကျီၢ်ဖိတဒုခံဒုဒီးတၢ်ဖိတၢ်လံၤတဒုခံဒုနီၤ မၤက့ၤယၤလဲၣ်. အတဘၣ်နီတမံၤဘၣ်, သးမံၤပှၢ်ပိာ်မုၣ်ပိာ်ခွါန့ၣ် သူၣ်က့ၤသးဝါမးနီၤ, ဘၣ်ဃးလၢအီၣ်မူးကံၣ်စုတဘျီညါဒုး ကမၤဝဲမူးမူးနီၢ်နီၢ်လီၤတဲဝဲ. အီ မ့ၢ်ဒီးယ့ မ့မ့ၢ်ဒ်န့ၣ် ပှၤအိၣ်ဝဲန့ၣ်တသီခံသီန့ၣ်နီၤ ပှၤတဲဝဲဒၣ်လၢတဝီထးခီန့ၣ်နီၤ တဝီသူၣ်က့ၤသးပှၢ်တဲဝဲ, တၢ်ပိာ်ခွါဒီးအမိၢ်ဒီးအပၢ်န့ၣ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ် ဟဲလီၤလံတဲဝဲ. ဟဲလီၤယီၤဒီးကတီၤပှဲၤဖးဒိၣ်လၢဒီးတကွံသၣ်သၢသံၣ်တဲဝဲ. ဟဲလီၤဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ ပှၤခဲလီၤန့ၣ်နၤ လဲၤဘျီဃီလၢတၢ်အူတၢ်ပီသရၣ်ဖးချၢသးဟံၣ်န့ၣ်နၤ, ဒီးဖျီ ဒိၣ်ဖုတဲဝဲ, ဟ့ ဒိၣ်ဖု သုတၢ်ယလီၤဃီလီၤ, ဒီးမၤဆိအီၣ်ချ့တဘၢဘၢအံၤနၤ, အဝဲဒုးမၤတဘၣ်ဘၣ်နီၤ ဖိသၣ်ခံဂၤဒုးသူၣ်လီၤပလိာ်သးလီၤပလိာ်လိာ်သးလံနီၤ, အဝဲဒုးမၤတဘၣ်ဘၣ် ဟဲကလီၤထီၣ်နၤနီၤ, သးဖိခွါကဟဲကလီၤထီၣ်နၤတဲဝဲ. တၢ်တနံၤန့ၣ်နီၤ တၢ်အူတၢ်ပီသရၣ် ပကတဲမးဖးချၢလၢအဖိမုၣ်န့ၣ်နီၤ ကလီၤထီၣ်ဝဲပၢ်ဝံၤလီၤန့ၣ်နၤ ဆ့မုၢ်နံၤဖးမုၢ်သီမတၤလီၤန့ၣ်နီၤ ကလဲၤထီၣ်ဒိးတံၤဒိးဖျီသးကံၣ်စုန့ၣ်လၢတၢ်ပိာ်ခွါန့ၣ်တဝီန့ၣ်တဲဝဲ. ခဲလီၤဒီးမၤတဘၣ်ဘၣ်နီၤ တၢ်အူတၢ်ပီသရၣ်ဖးချၢလၢ ပှၤဒူဖိတဝီဖိတဝီသးပှၢ်သ့ၣ်လဲၤယံၤနီၤ တုၤလၢပှၤဆ့မုၢ်နံၤမုၢ်သီတၢ်ဆၢကတီၢ်ဘၣ်လီၤဒီး မၤဂ့ၤမၤဝါဝဲဖိမုၣ်တဲဝဲ. မၤဂ့ၤမၤဝါဝဲဖိမုၣ်န့ၣ်နီၤ တနံၤဘၣ်တနံၤတသီဘၣ်တသီန့ၣ် ကစၢ်အိၣ်က့ၤဝဲဖဲဟံၣ်တဂၤလီၤနီၤ သနာ်က့တယုၢ်တုၤဒီးယ့ၢ်လီၤတဲဝဲ. ပှၤတဲဝဲဘၣ်တနံၤနီၤ ဘၣ်တနံၤလီၤန့ၣ်နၤ ပှၤဒူဖိတဝီဖိန့ၣ် ဟဲလီၤအိၣ်သၢဂၤလွံၢ်ဂၤဒီးယ့ၢ်တဲဝဲ. ဟဲလီၤဘျီန့ၣ်နီၤ တဲထီၣ်က့ၤဝဲနၤ ဘၣ်ဒီးဒုးတဟဲဘၣ်နီတဘျီဒီးယ့ၢ်ဘၣ်နီၤ သနာ်က့ဒီးတၢ်အူတၢ်ပီသရၣ်ဖးဒိၣ် ဖးချၢလၢဂၤမ့ၢ်ဟံၣ်အိၣ်ဖဲလဲၣ် ဟံၣ်အိၣ်ဖဲလဲၣ် ဟဲလီၤကးပှၤဒူဖိတဝီန့ၣ် ပှၤဒူဖိတဝီသ့ၣ်တဖၣ်န့ၣ် ဘၣ်တဲလၢဖုဒီးသံ အဝဲတဲပျးအီၤန့ၣ် လဲၤထီၣ်လီၤအံၤနၤ ဟၢဒိၣ်ဖု ဟၢဒိၣ်ဖုနၤ ဟၢ ဒီးလီၤ နလဲၤထီၣ်ကွၢ်ကွၢ်ပျး နဖိမုၣ်တဂၤ ဒ်နၤတနီၣ်သူၣ်နီၣ်သးလီၤဘၣ် နဖိမုၣ်တဂၤတဲဝဲ. နာ်က့အဝၤတဂၤဒုးဒီးဟီၣ်ဒီးယၢၤဒီးမဲာ်ထံမဲာ်နိနၤဧၢ ဒီးစံးပဲမ့ၢ်နၤအ့ၣ်န့ၣ်န့ၣ် တအီၣ်မ့ၤအီထံလၢၤဘၣ်တဲဝဲ. န့ၣ်တသီခံသီလံ ခိၣ်ဒိကါပဆိကမိၣ်သးလၢတဘၣ်နီတမံၤဘၣ်နီၤ လဲၤထီၣ်ကွၢ်ကွၢ်တဘျီနၤ. အ့ဟ့ၣ်နၤ သးဖိမုၣ်ဘၣ်ယုၢ်နၤလဲၣ်, သးဖိမုၣ်ဒီးဒိၣ်ထီၣ်သီဒီး မတၤဒုးအီၣ်လဲၣ်, တၢ်ဆူးတၢ်ဆါတအိၣ်နီတမံၤဘၣ်သးဖိမုၣ်န့ၣ်, ဝံသးစူၤလီၤဒိၣ်ဖု, အဝဲဒုး နဒိၣ်မုၣ်ပှၢ်ဒိၣ်ဖုပှၢ်ဒုးမၢသးဟဲကိးနၤဒ်လီၤ ကိၢ်ကိၢ်ဂီၤဂီၤဒ်အံၤ, ငါသးဒီးကျိၣ်ဒီးစ့န့ၣ် တဲဝဲသးကဘၣ်ဟဲဒၣ်ဆံးဆံးလီၤတဲဝဲ, OK OK သးကလဲၤထီၣ်တဘျီဝဲတဲဝဲ, ပှၤတၢ်အူတၢ်ပီသရၣ်ဖးဒိၣ်ဖးကျၢၢ်လၢန့ၣ် ခီဖျိလၢအဲၣ်ဘၣ်ဖိမုၣ်ဒိၣ်ဒိၣ်လီၤန့ၣ်နီၤ ကရီဒၣ်ကျီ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 နၤ ပှၤတဝီသးပှၢ်န့ၣ်ဘၣ်လၢကဟဲအိၣ်တကိးယံာ်တဲဝဲ, ဒီးဖျီၣ်ဒိၣ်ဖုတဲဝဲ, ကလဲၤထီၣ်ကွၢ်ကွၢ်သးဖိမုၣ်တဘျီဒိၣ်ဖု မ့ၢ်တၢ်ကဲထီၣ်သးဒီးယၤလဲၣ်တဲတဘၣ်ဘၣ်နၤ, နဖိမုၣ်န့ၣ် ဒီးနဖိမုၣ်ဒီး လဲၤထီၣ်အိၣ်လၢဝၤတဝီဒီး မတၤဒုးကဲထီၣ်သးဒီးလီၤ, တဲတဘၣ်ဘၣ်နၤ နဒိၣ်ဖုနၢ်ဟူဒီးအံၤ, ပှၤဒူဖိတဝီဖိလၢ အဝဲဒၣ်သးဒိၣ်ဖု သးဒိၣ်မုၣ်ပှၢ်ဒိၣ်ဖုပှၢ်တဝီန့ၣ်နီၤ တဲဝဲလၢသးဖိမုၣ်ဂၤတနီၣ်သူၣ်နီၣ်သးလီၤဘၣ်ဒ်လဲၣ်ခီလဲၣ် တဲတဘၣ်ဘၣ်နၤ, မ့မ့ၢ်ဒ်န့ၣ်ဒုးနဘၣ်လဲၤလၢအချ့လဲၣ် အချ့လီၤ နဖိမုၣ်ဒီးအိၣ်တဂၤဒီးယံာ်လီၤဒိၣ်ဖုတဲဝဲ, တၢ်အူတၢ်ပီသရၣ်ဖးကျၢၢ်လၢန့ၣ်နီၤ ဝံၤဒီးထၢၣ်တမီၤန့ၣ် တဲထီၣ်ဝဲကဲဒိၣ်ဖုဖျိးလီၤတဲဝဲ ဖျိးလီၤ တဲဝဲဖျိး ဖျိး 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 ဖျိးနၤ ပှၤတုၤလၢ ပကတဲမးနီၤ ဖိမုၣ်တဝီမုၢ်ဘၣ်မူနီၢ်နီၢ်ယံၤနၤ, ပှၢ်ဖဲအဖိမုၣ်နီၤ အဝဲအဝၤဟံၣ်န့ၣ် ပှၤဒူဖိတဝီအိၣ်ဒီးဒူနီၤ, ဘၣ်ဒီးဒုးအမၤန့ၣ် မၤသးမၤသ့အီၣ်အိၣ်ယံၤ တစဲးနမှဲၤဖိဒ်န့ၣ်မးဒီး ခဲန့ၣ်ဘျီန့ၣ်နၤ လဲၤထီၣ်ဝဲဃဲနီၤ ဝံၣ်မးမၤသးအိၣ်ဒီးဟ့ၣ်ယံၤနီၤ တၢ်အူတၢ်ပီသရၣ်ဖးကျၢၢ်လၢန့ၣ်တဲဝဲ ပကတဲမးဒ်သိး အမၤမ့ၢ်ဂ့ၤနီၤ ဒီးအဒိၣ်မုၣ်ပှၢ်ဒိၣ်ဖုပှၢ်မ့ၢ်ဂ့ၤနီၤ တဲထီၣ်ဝဲပှၤ မၤဂ့ၤယါလဲၣ်တဲတဘၣ်ဘၣ်, ဒိၣ်ဖုပှၢ်အံၤ ယသးဒဲမုၣ်ဂၤနီၣ်သူၣ်နီၣ်သးလီၤဘၣ်နီၤ, အမဲာ်ကျိၣ်ဒီးနါကျိၣ်ဒီး တဲဝဲစုက့ၣ်နီၢ်ခီက့ၣ်ဒီးနီၤ နာ်က့န့ၣ် တဲဝဲဒၣ်နီၤ ပှၤလီၤဂာ်ဒ်သိးအဘီပာ်န့ၣ် ထီၣ်လါတဲဝဲ သနာ်က့န့ၣ်နၤ တတဲတၢ်ဘၣ်အိၣ်ဒ်န့ၣ်လီၤတဲဝဲ, ကွၢ်ဒၣ်ကျိကျိကျိခိၣ်ဖူရူနၢ်ဖးရါလၢာ်လံနၤ တၢ်အူတၢ်ပီသရၣ်ဖးဒိၣ်ဖးကျၢၢ်လၢန့ၣ် ကွၢ်လီၤဝဲဖိမုၣ်တဂၤန့ၣ်နီၤ တဲထီၣ်က့ၤဝဲဒၣ် ပကတဲမးနီၤ အဒိၣ်မုၣ်ပှၢ်ဒိၣ်ဖုပှၢ်န့ၣ် သးဖိမုၣ်အံၤ ဖျီသးဝံၤဖဲသးဟးက့ၤလီၢ်ခံန့ၣ်နီၤ, နာ်က့အတမူတကိးလၢမုာ်ဒီးသ့ၣ်တဖၣ်အံၤနီၤ မ့ၢ်လဲၤအီၣ်ဘၣ်မ့ၤလၢအဟံၣ်တဂၤဒီးယၤတဲဝဲ ပှၤက့န့ၣ် အဖိခွါန့ၣ် တဲထီၣ်က့ၤဝဲဒ်လဲၣ်န့ၣ်နီၤ အဝဲ တၢ်အူတၢ်ပီသရၣ်ဖးကျၢၢ်လၢအမၤန့ၣ် တဲထီၣ်က့ၤဝဲနၤ ပှၤတဲတဘၣ်ဘၣ်နၤ ပၢ်ဧၢတဲဝဲ, ဒီးတမူတကိးဖဲတဝီပူၤဒီး တမူတကိးအါထီၣ်ယံၤ ပှၤဟံၣ်အါထီၣ်ယံၤနီၤ, အီၣ်ဘၣ်ဒုးအီၣ်ဘၣ်တဖျၢၣ်ခံဖျၢၣ်ညါနီၤ သနာ်က့မ့ၢ်ကဲထီၣ်သးဒ်လဲၣ် သးသ့ၣ်ညါလီၤယံၤဘၣ်နၤတဲဝဲ သးဖိမုၣ်အံၤဘၣ်ဝဲဒီးတၢ်အူတၢ်ပီမုၢ်, သးဖိမုၣ်အံၤဘၣ်ဒီးတၢ်အူတၢ်ပီနီၤ အနာ်က့ဒုး ပှၤမၤသးဖိမုၣ်တဂၤအံၤနီၤ သးကဘၣ်ကိးလီၤနီၤ အဝဲဒုးဆိကမိၣ်လၢသးအၢတဂ့ၤနီၤ အဝဲဒုး ကဘၣ်ဟဲမၤဘျါက့ၤသးဖိမုၣ်လီၤနီၤ, ကဘၣ်ဟဲမၤဘျါက့ၤလၢအနီၢ်ကစၢ်လီၤနီၤ မ့ၢ်တမၤဘျါက့ၤဘၣ်န့ၣ်နီၤ သးကဂဲၤအီၤလီၤန့ၣ် သးကမၤဟးဂီၤက့ၤတၢ်သံတၢ်ဘၣ်လီၤနီၤ, ကဲလဲၤဖုလီၤကိးဒိၣ်မုၢ်ပှၢ်, နလဲၤဖုလီၤကိးတဝီသးပှၢ်ဒ်မ့ၢ်ဟဲဖၠၣ်ပူၤနၤ ပှၤဒိၣ်မုၢ်ပှၢ်န့ၣ် ကနီၤနီၤကစုစုနီၤ လဲၤကိးဝဲတဝီသးပှၢ်ဒီး ကၠိတဝီသးပှၢ်ဟဲတုၤလီၤယံၤလီၤနၤ, ဘၣ်မံၤမံၤအဒီးဒိၣ်ဖု, ဒီးဘၣ်တဘၣ်နကွၢ်ကွၢ်မး သးဖိမုၣ်ဂၤနီၣ်သူၣ်နီၣ်သးလၢ ဒီးဆိကမိၣ်သးခိၣ်တိကါလၢအကနီၤသးနီၤ တၢ်သီခံသီအံၤနၤ သးတသးချုးဒီးယံၤဘၣ်နၤ သးဟးအိၣ်တတုၤဒီးယံၤဘၣ် သးသ့ၣ်ညါထံၣ်ထွဲနီၤယံၤဘၣ်ဒိၣ်ဖု, ဂ့ၤလံ နမ့ၢ်ထံၣ်ထွဲန့ၣ် တဝီသးပှၢ်ကဲ, မ့မ့ၢ်ဒ်န့ၣ်နီၤ အဝဲအံၤသးဖိမုၣ်အံၤ တၢ်ကဲထီၣ်သးဒဲးအီၤဒ်လံ တဝီသးပှၢ် နာ်က့န့ၣ် ဆိကမိၣ်လၢသးအၢတဂ့ၤအီၤ, တမ့ၢ်လၢသးဂဲၤအီၤတမ့ၢ်ဘၣ်နီၤ သးကကိးလီၤန့ၣ် မ့ၢ်ဟဲမၤဘျါက့ၤသးဖိမုၣ်လီၤ. သနာ်က့အနီၢ်ကစၢ်မ့ၢ်တဟဲမၤဘျါဘၣ်န့ၣ်နီၤ အဝဲဒုးသးကဂဲၤအီၤဒုး တဲလၢသးအၢတဂ့ၤဧါနၤ တဝီသးပှၢ် တဲလၢသးအၢတဂ့ၤမးနီၤ. ပှၤတဝီသးပှၢ်မၤသးပျံၤဘၣ်သရၣ်ဖးချၢလၢကယီယံၤ, ဒီးကွၢ်နမၤဘၣ်တစိၢ်န့ၣ်နၤဒိၣ်ဖု, ပဝဲဒုးပကျၢၤနီတမံၤဝဲလဲၣ်. ကဲ နကျၢၤမ့ၢ်နီတမံၤအီၤဒုး, ကဲကဲကဲ မ့ၢ်ယသုးက့ၤနမါလၢတၢ်ချၢတစဲးဖိနီၤ ဖိမးတဲဝဲ. ခဲန့ၣ်ဒိၣ်မုၢ်ပှၢ်ဒိၣ်မုၢ်ပှၢ်န့ၣ်နီၤ ပှၤဒီးဖိခွါတအိၣ်တဂၤဒီးယ့ၢ်လီၤထီၣ်ပှၢ်သီနီၤ, ပကတဲမးဒီးမါဒီးတၢ်ကဲထီၣ်သးဒ် ဒီးဟီၣ်ဒီးယၢၤ သူၣ်တဖှံသးတဖှံဒီးယံာ်ဘၣ်တဲဝဲ. ခဲန့ၣ်သုးသဒၢယံၤအမါတၢ်ဃၢၤခဲနီၤ, သရၣ်ဖးချၢလၢန့ၣ်ထုးထီၣ်လၢအထၢၣ်မုၢ်န့ၣ် ပနဲနွံဘိတဲဝဲ, တီထီၣ်ဝဲဒီးညါသိးမတၤဝံၤလၢာ်လီၤန့ၣ်နီၤ. ပှၤအဝဲထုးထီၣ်ဝဲဒီးမတၤလဲၣ်တဲဘၣ်ဝဲတဲဝဲ, ပဝဲပ့ၢ်ပ့ၤဝဲလၢအစုညါသးပူၤန့ၣ်တဲဝဲ. အဝဲရိးထီၣ်တၢ်အူတၢ်ပီလံနၤဧၢ, တဲဝဲရိးရိးရိး အဝဲရိးဝဲတဖျၢၣ်လီၤန့ၣ် ဝ့ၢ်တကၠိတဝီသးပှၢ်န့ၣ် ဂဲၤထၢၣ်ကနီၤနီၤကစုကစုနၤဧၢတဲဝဲ. ဝ့ၢ်ပှၤဒူဖိတဝီသ့ၣ်တဖၣ်ဆိးမၤလီၢ်ခံရီၤနီၤ တဝီသးပှၢ်တဂၤန့ၣ် တဲဝဲတဲဒၣ်န့ၣ် အကလုၢ်တနီၤနီၤ ပှၤ အတနီၤဒ်သိးနးလီၤပူၤပှၤညီန့ၣ်နီၤ. အနီၢ်ကီၢ်န့ၣ် တဲဝဲဒၣ်ပှၤကူၣ်ဝဲဒၣ်နီၤ တၢ်အူတၢ်ပီသရၣ်ဖးဒိၣ်ဖးချၢလၢအဖိမုၣ်န့ၣ်နီၤ ပှၤတဂၤန့ၣ်ဟဲလံတဲဝဲ. ခဲန့ၣ်ဘျီလံနၤ တဝီသးပှၢ်န့ၣ်တဲထီၣ်ဝဲဒ်လဲၣ်နီၤ တၢ်ဒၢးဝဲတဝီသးပှၢ်တဲဝဲ. ဖဲလဲၣ် တၢ်အူတၢ်ပီသရၣ်တဂၤဟဲဆဲးလဲၣ်သးလၢသးဒူသးတဝီအံၤနီၤ, နကိးယၤကိၢ်ကိၢ်ဂီၤဂီၤနီၤ, နကိးယၤလၢချံချံတဘၢဘၢမ့ၢ်ဘၣ်ယိၣ်နၤလဲၣ်နၤ. ပှၤတၢ်အူတၢ်ပီသရၣ်ဖးချၢကျါန့ၣ် ဃၣ်လီၤခိၣ်ဃဲနီၤ. ကဲ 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 နတၢ်ဖံးတၢ်မၤတခိၣ်အံၤနီၤ မ့ၢ်ကျဲလၢတဂ့ၤတဝါဘၣ်, မ့ၢ်ကျဲလၢအၢသီသီလီၤနီၤ, ကဲထီၣ်န့ၢ်နၤတၢ်ဒဲးဒိးတၢ်ဒဲးဘးဝိးလဲၤသ့လီၤ. နာ်က့သ့ၣ်န့ၣ် ဘၣ်မနုၤဃိလဲၣ်နီၤ, နဘၣ်ဂဲၤသးဖိမုၣ်နီၤ, နကဘၣ်ကူၣ်သးဖိမုၣ်လၢတၢ်အီၣ်တၢ်အီကျါဒ်လဲၣ်နီၤ, တဲပျးကွၢ်တဘျီဘိနၤ. သံဝဲလဲၣ် သံဝဲလဲၣ်နီၤ, သးအိၣ်ဖဲတဝီဖျဲၣ်ပူၤဒုးနသ့ၣ်ညါလီၤနီၤ. ဖံသူမဲ ဖံသူမဲ တဲဝဲ တၢ်လၢဖံသူမဲအံၤ တဝီသးပှၢ်မးကဘၣ်ပျံၤအီၤဒ်အံၤ နထံၣ်ဧါ. ဝ့ၢ်ဝဲနၢ်ဟူလၢဖံသူမဲလီၤန့ၣ် ပှၤဆိးမၤလီၢ်ခံရီနၤ. ဖံသူမဲတဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲအိၣ်လၢတဝီခိၣ်ထီၣ်န့ၣ် အိၣ်တဂၤလီၤတဲဝဲ. မၤအီၣ်ဃံၣ်မၤအီၣ်ဃုာ်တဲဝဲဒၣ် အိၣ်တဂၤမၤတဂၤလီၤ. ပှၤဒူဖိတဝီဖိတလ့ၣ်လူၤလံထီၣ်ကျီ တရ့ကျီဒီးပှၤဒူဖိတဝီတဲဝဲ. မ့မ့ၢ်ဒ်န့ၣ်နီၤ ဖံသူမဲဧါ ဖံဝါမဲဧါ ဖံဃးမဲဧါ ဖံမတၤဒုလဲၣ်တဲတဘၣ်ဘၣ်နီၤ. နာ်က့သ့ၣ်န့ၣ် အဝဲဒုး မၤဘျါက့ၤသးဖိမုၣ်တဲဝဲ. အါ မၤဘျါက့ၤသ့ဝဲလဲၣ် မၤဘျါက့ၤသ့ဝဲလဲၣ်. ပှၤငါသးဒီးကျိၣ်ဒီးစ့ဒီး ပှၤငါသးနီၤ ဒီးပှၤတီၢ်န့ၢ်သးဒီးပှဲၤမူးမူးနီၢ်နီၢ်ဒီး သးအီၣ်ကျိၣ်သးအီၣ်စ့သးအီၣ်ပှဲၤလၢာ်လံနီၤ. သနာ်က့သးတမၤဘျါနၤဘၣ်. ကဲ မ့မ့ၢ်ဒ်န့ၣ်န့ၣ်နီၤ မၤဘျါမ့ၢ်တမၤဘျါဘၣ်လဲၣ်နီၤ သးကစးလီၢ်ခံကတၢၢ်ထံလီၤ ဖံသူမဲတဲဝဲဒၣ် တဲသးတီတီနီၤ. မၤဘျါတကဲဘၣ်နၤ ကဲ မၤဘျါမ့ၢ်တကဲဘၣ်န့ၣ် ဂ့ၤလံနီၤ. တၢ်အူတၢ်ပီသရၣ်ဖးဒိၣ်ဖးချၢလၢ်န့ၣ် ရိးတၢ်အူတၢ်ပီလံနၤဧၢတဲဝဲ. ရိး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 တဖျါနၤ ဝ့ၢ်ဖံသူမဲန့ၣ် ဖီၣ်လီၤဃိသၣ်ဃံလံ တဝီသးပှၢ်န့ၣ် ဃိသၣ်ဃံဆါတဲဝဲ. ဝ့ၢ်ဒီးကလီၤ ဖံလံၤဒၣ်အံၤနၤ ပှၤဖံသူမဲန့ၣ်ဘၣ်ဒီး မၤထီၣ်တၢ်သ့တၢ်ဘၣ်ဒုး မၤဖဲကမၤတန့ၢ်လၢၤဘၣ်တဲဝဲ. ဃိသၣ်ဃံဆါတဲဝဲ ထိၣ်ထံးဃိသၣ်ဃံထူၣ်န့ၣ်နၤ ဃိသၣ်ဃံကမ့ၢ်ဆါဖဲလဲၣ်ဆါဖျိးတဲတဘၣ်ဘၣ်တဲဝဲ. ပှၤတၢ်အူတၢ်ပီသရၣ်ဖးချၢလၢ်န့ၣ်ရိးလီၤ ဝ့ၢ်ပှၤဒူဖိတဝီဖိနၢ်ဟူလီၤန့ၣ်နၤ ဟဲမၤဒီဒူၣ်ဒီထၢန့ၣ်တဲဝဲ. ဝ့ၢ်ကွၢ်ဝဲန့ၣ် တဝီသးပှၢ်တဂၤကလီၤ ခီလီၤကလီၤ ပှ့ၢ်တဝီသးပှၢ်န့ၣ်နၤ လူၤထံးဃိသၣ်ဃံဟံၣ်ထူၣ်န့ၣ် ဖီၣ်လီၤဃိသၣ်ဃံလံလီၤနၤ. တၢ်အူတၢ်ပီသရၣ်ဖးချၢလၢ်န့ၣ်ရိးလီၤတဲဝဲ ရိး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 နၤ ပှၤ တုၤလၢခိၣ်ဆါတကဲတကီလီၤန့ၣ်နီၤ ဖံသူမဲတဂၤန့ၣ် လီၤဃံၤဝဲန့ၣ်လီၤနီၤ. ဖံသူမဲလီၤဃံၤလီၤနၤ တၢ်အူတၢ်ပီသရၣ်ဖးဒိၣ်နီၤ ဖးချၢလၢ်န့ၣ် တဲဝဲထုးထီၣ်ဒီးဒီလၢပျၢၤတဘ့ၣ်တဲဝဲ. ထုးထီၣ်ဃဲနီၤ ထုးထီၣ်လီၤန့ၣ် တဲဝဲဒၣ်နီၤ အဝဲဆဲးတအံၤဃာ်ဝဲဒၣ်တဝီသးပှၢ်အခိၣ်န့ၣ်တဲဝဲ တမံၤလၢဆဲးကၠိယါန့ၣ်မ့ၢ်နီၤ ထိးဝဲဒီးဒီခိၣ်ထီၣ်လီၤန့ၣ် ရိးဝဲတၢ်အူတၢ်ပီတဲဝဲ. ရိးဝဲတၢ်အူတၢ်ပီလီၤန့ၣ် တဝီသးပှၢ်တနီၤလီၤလံ တဲဝဲ တနီၤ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 ယါဒ်သိးတၢ်ညၣ်ဂူၢ်ထီၣ်ပှၤညီတဲဝဲ. တနီၤဖံးအလီၤန့ၣ်နီၤ အဝဲဒုးလီၤမၢ်လံနီၤ ဖံသူမဲတဂၤတမ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်. နာ်က့န့ၣ် အဝဲဒုး မ့ၢ်သံအမူအဒုးတဲတဘၣ်ဘၣ်နီၤ အဝဲဒုးသးမၤဟးဂီၤတၢ်သ့တၢ်ဘၣ်လီၤ တမ့ၢ်လၢသးမၤသံမၤဆါအီၤတမ့ၢ်ဘၣ်တဲဝဲ. ခဲနုာ်လီၤန့ၣ်နီၤ တၢ်အူတၢ်ပီသရၣ်ပကတဲမးနီၤ ဖးချၢလၢ်န့ၣ် ရိးပျၢ်က့ၤဝဲတဖျါလီၤန့ၣ် တဝီသးပှၢ်န့ၣ်နီၣ်ထီၣ်သးနၤ. တဝီသးပှၢ်န့ၣ်နီၣ်သးလီၤန့ၣ်နၤ ဝ့ၢ်ဝဲတဲတမှံဒၣ်နၤဧၢ, ဒီးဖျီၣ်ဒၣ်အံၤ ဒီးနသုထံၣ်ဖံသူမဲတဂၤယၤ ဖံသူမဲတဂၤဒီးဟဲကလီၤဃီလဲၣ် လီၤဂာ်ဟဲလၢကလံၤလါန့ၣ်တဲဝဲ. ဟဲတဘျီဃီဒီးဖီဟုတအံၤဃာ်သးဒ်သးတနီၣ်သူၣ်နီၣ်သးလီၤနၤ. ခဲန့ၣ်နၤ တၢ်အူတၢ်ပီသရၣ်ဖးချၢန့ၣ် ကွၢ်လီၤဝဲဘျးနီၤ အဝဲန့ၣ် အဂ့ၢ်ဒ်အံၤလီၤ ဒိၣ်ဖုနီၤ. သနာ်က့ဒီး သုလဲၤထီၣ်ကွၢ်ကွၢ်ဖံသူမဲတဘျးနီၤ ဖံသူမဲတဂၤန့ၣ် မ့ၢ်သံအမူအတဲတဘၣ်ဘၣ်နၤ. ဝ့ၢ်လဲၤကွၢ်ဘူၣ်ဝဲလဲၣ်နၤဒိၣ်ဖု, တၢ်လၢဖံသူမဲတဂၤ တၢ်အူတၢ်ပီဂ့ၤမးတဲဝဲ, ဘုၣ်ဒီးတဲပြဲၢ်တၢ်မုၢ်ဃၢ်ဒီဒူၣ်ဒီထၢလီၤ. ဘုၣ်တၢ်မုၢ်ဃၢ် ဘုၣ်တဲပြဲၢ်အတဲတဘၣ်ဘၣ်နီၤ ဖံသူမဲတဂၤသုထီၣ်ကွၢ်ကွၢ်တဲဝဲ, မ့တမ့ၢ်န့ၣ် သးကလဲၤထီၣ်ကွၢ်လၢသးကစၢ်လီၤနၤ. ခဲလီၤန့ၣ်နၤ တၢ်အူတၢ်ပီသရၣ်နီၤ ဖးချၢလၢ်တဲထီၣ်ကဲ ဖိမၤတဲဝဲ, နဟဲကၠီၤ အဝဲနမါလံတဲဝဲ. တကၠိၢ်လီၤန့ၣ်နီၤ အမါန့ၣ်ကၠီၤထီၣ်ဝဲအမါန့ၣ်နၤ လဲၤပာ်လီၤဝဲလၢ ပကတဲမးနီၤ ပၢ်ခီၣ်ထံးန့ၣ်ဃဲတဲဝဲ. ခဲလီၤန့ၣ်နၤ တဲထီၣ်ဝဲဒ်လဲၣ်န့ၣ် ဘျၢၣ်န့ၢ်သးထံနီတဘျၢၣ်နီၤ ဟဲကၠီၤလံတဲဝဲ. ဟဲကၠီၤဒီးတယီတံၢ်နီတလိၤ တယီတံၢ်သံသိန့ၣ်တဲဝဲ. ပှၤတကၠိၢ်ဟံးန့ၢ်ထံတဘျၢၣ်ဒီးတယီတံၢ်သံသိန့ၣ်နီၤ စီလီၤဝဲတယီတံၢ်သံသိနွံကဘျံးတဲဝဲ. ပနုာ်ဝဲဖဲဒံခွါပူၤန့ၣ်နီၤ တၢ်အူတၢ်ပီသရၣ်ဖးချၢလၢ်ရိးလံနၤတဲဝဲ. ရိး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 နၤ ပှၤရိးဝဲမတၤဖျါဝဲယဲနီၤ အံၤဒုးအီနံၣ်ဆူၣ်လီၤနမါန့ၣ်နီၤ. တကၠိၢ်လီၤပှၤဒုးအီလီၤဝဲနံၣ်ဆူၣ်အမါန့ၣ်တဲဝဲ ဒုးအီလီၤနံၣ်ဆူၣ်အမါမတၤဝံၤလၢာ်လီၤန့ၣ်နီၤ ပှၤတကၠိၢ်ဖိန့ၣ် ဘှီးလံနၤဧၢတဲဝဲ. ဝ့ၢ်ဘှီးမးအီ ဝ့ၢ်ဘှီးသ့ၣ်တဖၣ်န့ၣ်လီၤကန့ၣ် တၢ်ဖံးတၢ်ညၣ်နီၤ ခိၣ်သူမ့ၢ်စုမ့ၢ်ခီၣ်မ့ၢ်ယၤတဲတဘၣ်ဘၣ်တဲဝဲ. လီၤဃုာ်ဒီးကျီၢ်ဘ့ၣ်ပနၢ်ဘ့ၣ်န့ၣ် ဝ့ၢ်ပှၤဒူဖိတဝီဖိသ့ၣ်တဖၣ်န့ၣ် နကွၢ်မးကိာ်ပူၤအီပျံၤတၢ်ဖုးတၢ်နၤ ဘၣ်နီၤနီၤကွၢ်တပှၢ်တၢၢ်န့ၣ် နကွၢ်မးတဘူၣ်လီၤဘၣ်တဲဝဲ. တၢ်ဆါဘူၣ်ထီၣ်ထီၣ်ဘူၣ်ထီၣ်ထီၣ်နၤဧၢနီၤ တဝီသးပှၢ်န့ၣ်ဆိးမးလီၢ်ခံသရီတဲဝဲ. ဘှီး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 နၤ ဘှီးတဖျါလီၤနၤ ပှၤနကွၢ်တကၠိၢ်အကစၢ်က့ၤက့ၤနီၣ်ထီၣ်သးတဲဝဲ. အကစၢ်န့ၣ်က့ၤနီၣ်သးလီၤန့ၣ်နီၤ လီၤသံလီၤဝါ တၢ်တသီခံသီတအီၣ်မ့ၤအီထံဘၣ်နၤ အိၣ်ဝဲဒ်န့ၣ်လီၤနီၤ. တၢ်န့ၣ်ဘၣ်ဒီးလၢကဖုပူၤတၢ်ဖံးတၢ်ညၣ်ပှၤဘုၣ်အီၤသ့ၣ်တဖၣ်န့ၣ်ဘၣ်ဒီး တၢ်ကးတလၢဒ်န့ၣ်နီၤ. ဒ်သိးတဟးဖှံတဟးဖှံယံၢ်ဘၣ်လီၤ ကစၢ်တမၤတဘၣ်လီၤယံၢ်ဘၣ်တဲဝဲ. ပှၤတကၠိၢ်ဝဲထံၣ်ထီၣ်ပၢ်လီၤန့ၣ် ဒီးပၢ်နဟဲတုၤစ့လဲၣ် ပၢ်တဲဝဲ. ပၢ်ဟဲတုၤဒုးတနံၤညါလီၤ ဖိမုၣ်နီၤ ဘၣ်မနုၤဃိလဲၣ်. အဝဲဒီးနဝၤမၢလီၤနီၤ ပှၤသ့ၣ်တဖၣ်လဲၤကိးယၤကိၢ်ဂီၤဂီၤလီၤနီၤ. နတနီၣ်သူၣ်နီၣ်သးဘၣ်လၢမနုၤဃိလဲၣ် တဲတဘၣ်ဘၣ်. ကဲတဝီသးပှၢ် အဝဲမၤတဘၣ်ဘၣ်နီၤ ကလဲၤထီၣ်ကွၢ်ကွၢ်ဖံသူမဲတဘျီဖိတဲဝဲ. ခဲနံၤဘျီန့ၣ် တဝီသးပှၢ်ဒီးနီၢ်ကီၢ်န့ၣ် လဲၤဝဲတဘူၣ်ဘၣ်နီၤ ပာ်ဒီးတၢ်အူတၢ်ပီသရၣ်ဖးချၢၣ်လၢ်လီၤနၤဝဲယံၤနၤတဲဝဲ ကဲ မ့မ့ၢ်ဒ်န့ၣ် နမဲာ်ပၢ်ဒုးလဲၤဘူးလီၤဒိၣ်ဖုတဲဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖျီဒီးလဲၤထီၣ်ထီၣ်တလၢထီၣ်က့ၤဝဲဒၣ်တဝီလီၤန့ၣ်တဲဝဲ ဖံသူမဲန့ၣ် အိၣ်တဘိဒီးတဝီဘၣ် ကဘၣ်လဲၤပှၢ်ဖိတဘ့ၣ်လီၤက့ၤတဲဝဲ ထံၣ်ဝဲဖံသူမဲတဂၤန့ၣ်နီၤ ပျံၤတၢ်ဖုးတၢ်ကနီၤနီၤကစုစုတဲဝဲ ခဲန့ၣ်တဝီသးပှၢ်န့ၣ် ကိးကၠိဝဲန့ၣ်နၤ ဧၢဖံ ဧၢဖံဧၢ ဒီးအံၤ ပှၤတမှံၤဟဲအိၣ်နၤတဂၤတဲဝဲ သးပျံၤတၢ်ဖုးတၢ်လၢာ်လံနၤ ပှၤကၠိတၢ်အူတၢ်ပီသရၣ်ဖးဒိၣ်နီၤ ဖးချၢၣ်လၢ်လဲၤထီၣ်တုၤလီၤန့ၣ် ဒီးဖျီၣ်ဖံအိၣ်ဆူၣ်အိၣ်ချ့တဲဝဲ သးပျံၤနၤလံ ဖိဒိၣ်ဧၢနီၤ အဝဲဒီးဝံသးစူၤနီၤ ဖံမ့ၢ်မၤကရူၢ်မၤကမၣ်နဖိမုၣ်မ့ၢ်ဂ့ၤနီၤ အဝဲဒုးဘၣ်ဃးလၢပှဲၤသ့ၣ်တဖၣ်ဒုး ကျိၣ်ဖိစ့ဖိသ့ၣ်တဖၣ်အံၤနီၤ ပှၤဟဲတီၢ်ဒီးယၤန့ၣ်နီၤ ဟံးက့ၤနၤအံၤ သးတမၤလၢၤဘၣ် ယတမၤဘၣ် ယတမၤဘၣ်နၤ နာ်က့ဒုးဖံဧၢ နတၢ်သံတၢ်ဘၣ်ဘၣ်ဃးလၢအိၣ်နၤနၤဒုး နသူအီၤတသ့နီတမံၤလၢၤဘၣ်နၤ သးတသူအီၤသ့ဘၣ်ဆိ သးတလီကီလၢၤဘၣ် သးတလီကီလၢၤဘၣ်တဲဝဲ ပှၤပှၤဆိကမိၣ်သးသးတၢ်သံတၢ်ဘၣ်သးနီၤက့ၤ လၢညါနီၤ သးပာ်ဒိၣ်ပာ်ထီဘၣ်သးသးက့ၤ တဘျီညါအံၤဒီး သးတၢ်ဟးဂီၤနီၤ ပှၤနမၤဒ်လဲၣ်တဲတဘၣ်ဖိဒိၣ် ဃိသးဃံလၢာ်န့ၣ်နၤ ဆါတပှၢ်တၢၢ်န့ၣ် ဆါတုၤလၢကီၢ်တပ့ၢ်လၢၤဘၣ်န့ၣ်တဲဝဲ အဝဲဒုးသးတအဲၣ်ဒိးမၤသံမၤပှၢ်တၢ်ဘၣ်နီၤ သးမၤဟးဂီၤဝဲနတၢ်သံတၢ်ဘၣ်လီၤ. နတၢ်သံတၢ်ဘၣ်သ့ၣ်တဖၣ်န့ၣ်နီၤ နမ့ၢ်သူအီၤလၢကျဲအဂ့ၤန့ၣ် ကဲဘျုးလီၤ. မုၢ်ဂၤနမ့ၢ်သူအီၤလၢကျဲမ့ၢ်တကဲဘျုးန့ၣ် မ့ၢ်တၢ်လၢအအၢသီနီၤ ကဲထီၣ်နၤတၢ်ဒဲးဒိးတၢ်ဒဲးဘးသ့လီၤနီၤ. ကဲအဝဲဒီးဘၣ်နီတမံၤဘၣ်နီၤ ကဝဲဒီးအဝဲစ့လၢာ်လံ ပာ်ဒ့ၣ်ပာ်ကမၣ်လိာ်သးနီတကပၤတဂ့ၤ ပှၤကညီလၢနီၤ ဟဲတီၣ်ထီၣ်နၤပှဲၤဟ့ၣ်နၤပှဲၤစ့သ့ၣ်တဖၣ်အံၤနီၤ လဲၤဒုးနဲၣ်ယၤဟံၣ်တဘျီဖိဖံတဲဝဲ ဖံဒုးဖံလဲၤတဘူၣ်ဘၣ်နီၤ နာ်က့ဒီး အဝဲဒၣ်ဖံပတပြၢပစၢၢ်နၤလီၤနီၤ. ကဲတဝီသးပှၢ် နီၢ်ညါသိး နီၢ်ညါသိးဟံၣ်န့ၣ်လဲၤဘၣ်လီၤမ့ၢ်ဧါနၤ နီၢ်ညါသိးဧါ လဲၤဘၣ်ဝဲနီၢ်ညါသိး နီၢ်ညါသိးန့ၣ်တဲဝဲဒၣ် ခီဖျိလၢပကတဲမးနီၤ အဝဲဒၣ်တၢ်ပိာ်ခွါဖိဂၤန့ၣ် န့ၢ်အမါလီၤဒီး အဝဲကွၢ်ဝဲတမုာ်ဘၣ်နီၤ ခီဖျိလၢအဝဲကွၢ်ဂ့ၤဝဲတၢ်ပိာ်ခွါဖိတဂၤန့ၣ် အိ တၢ်ပိာ်ခွါဖိဖဲထီၣ်ပှၢ်သီတဂၤန့ၣ်နီၤ မ့ၢ်ဝဲဒၣ်အံၤ သရၣ်ဖးချၢၣ်လၢ်အမါလီၤတဲဝဲ အိ မ့ၢ်ဧါ ဒီးတဲဝဲဒၣ်ဒီး အဝဲမၢဘုၣ်သံဝဲတၢ်ပိာ်မုၣ်ဂၤဘျီန့ၣ် တဲဝဲဒၣ် လၢညါန့ၣ် ပာ်ဘၣ်တၢ်အဲၣ်တီတဲာ်တီၤဖိက့ၤနီၤ နီၢ်ကီၢ်နီၢ်ကီၢ်န့ၣ် လီၤလဲၤလီၤဖးဒ်လဲၣ် တဲတဘၣ်နီၤ ခီဖျိလၢကွၢ်ဝဲတမုာ်အလီၢ်ဒီး ဟဲတီၣ်ဒီးယၤပှဲၤဒီးမၢ သးဂဲၤဝဲတၢ်ပိာ်မုၣ်တဂၤန့ၣ် မဲသံန့ၣ် သးကဟ့ၣ်လီၤယၤခါဆူညါန့ၣ် စ့န့ၣ်ကအါန့ၣ်အလီၢ်န့ၣ် တဲဝဲဒ်န့ၣ်တဲဝဲ မ့မ့ၢ်ဒ်ဒုး ကဘၣ်က့ၤတၢပီၣ်တၢပီ ကဘၣ်က့ၤသိၣ်က့ၤသီတစဲးဖိနီၤ မ့ၢ်ဖံဒုးဖံတလဲၤဘၣ်နီၤ ဖံပျံၤတၢ်ဖုးတၢ်လၢာ်လံတဲဝဲ ခဲန့ၣ် တၢ်အူတၢ်ပီသရၣ်ဖးဒိၣ်ဖးချၢၣ်လၢ်န့ၣ်နီၤ တဲထီၣ်ကဲဖံဘၣ်ပျံၤဘၣ်ဖုးတၢ်တဂ့ၤနီၤ ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ နာ်က့ဒီးအဝဲဒီးမၤတဘၣ်ဘၣ် ပတၢ်လဲၤတကတၢၢ်ဒံးဘၣ်နီၤ ပကက့ၤလၢ အဝဲနီၢ်ညါသိးဟံၣ်တဘျီတဲဝဲ အဝဲသ့ၣ်န့ၣ် တဲသးဘၣ်နၢ်ဘၣ်နၢ်ဒီး တဝီသူၣ်က့သးပှၢ်န့ၣ်နီၤ ထိလီၤခိၣ်လီၤန့ၣ် ဟဲက့ၤဝဲလၢနီၢ်ညါသိးဟံၣ်န့ၣ်နီၤ နီၢ်ညါသိးဒီးမိၢ်ပၢ်ဒုးပှၢ်မုာ်တဃၢၣ်ဒီးယလီၤတဲဝဲ တဝီသးပှၢ်န့ၣ်တဲဝဲအံၤ ဒိၣ်ဖုတဲဝဲဒၣ် ဘၣ်ဃးလၢနီၢ်ညါသိးဟံၣ်လၢလီၤနီၤ တဝီသးပှၢ်လဲၤကိးဝဲယံၤနၤ ဒီးဖျီၣ် ဒိၣ်မုၢ်ပှၢ်တဲဝဲ နဖိမုၣ်နီၢ်ညါသိးအိၣ်လီၤမ့ၢ်ယၤ နီၢ်ညါသိးအိၣ်လီၤမုၢ်တဲဝဲ အဲၣ်ဒိးထံၣ်တဘျီဖိနၤ ခဲလဲၤထီၣ်တုၤဝဲဟံၣ်ပူၤလီၤဒၣ် ပှ့ၢ်ဒီးကၠီလီၤဃီလီၤ ဒီဒူၣ်ဒီထၢနီၢ်ညါသိးန့ၣ်နၤ မုၢ်ကနီၤထီၣ်ဖိဒိၣ်တၢ်ဂ့ၤဒီးယံၤ တဲဝဲနီၢ်ညါသိးန့ၣ်နၤ ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်ဖးချၢၣ်လၢ်န့ၣ် သံကွၢ်သံဒိးထီၣ်ဝဲနီၢ်ညါသိးအမိၢ်ပၢ်န့ၣ်နၤ ကဲ ဒိၣ်မုၢ်ပှၢ် ဒိၣ်မုၢ်ပှၢ်နီၤ အံၤနဖိမုၣ်တအိၣ်တဂၤခံဂၤနီၤ ဘၣ်ဃးလၢနီၢ်ညါသိးန့ၣ် ဖဲလဲၣ်တဂၤလဲၣ်တဲဝဲ နီၢ်ညါသိးန့ၣ် တၢ်တဂၤအံၤလီၤမုၢ်ဒိၣ်ဖုတဲဝဲ ဖိဒိၣ်မုၣ်နီၤ အဝဲမၤတဘၣ်ဘၣ်နီၤ တံၤဒုးတံၤအဲၣ်ဒိးတဲနၤဒ်အံၤ ဘၣ်မနုၤအဃိလဲၣ်န့ၣ်နီၤ တၢ်လၢပှၤကူၣ်အၢကူၣ်သီန့ၣ် မ့ၢ်တၢ်ကျဲလၢတဂ့ၤတဝါဘၣ်နီၤ မ့ၢ်ကျဲလၢအအၢသီသီလီၤ. ခဲကီးတၢ်ဒဲးဘးဂိၤလၢကလူၤပိာ်နခံ ဖိဒိၣ်မုၣ်နီၤ တၢ်လၢပမၤတၢ်ဂ့ၤထံၣ်တၢ်ဂ့ၤ တၢ်လၢပမၤတၢ်အၢထံၣ်တၢ်အၢလီၤနီၤ သနာ်က့န့ၣ်နၤ ပှၤသးဒုးသးသးတမုာ်ဘၣ်ဖးဒိၣ်ညါ နာ်က့န့ၣ်နီၤ ခဲအံၤဒုးလဲၤသးဘျ့ဘျ့ဆှီဆှီလံနီၤ သးဖိမုၣ်တဂၤဒုး ဂ့ၤလၢသးဟဲထီၣ်လူၤချုးလီၤ. သးဟဲထီၣ်လူၤမ့ၢ်ချုးဘၣ်ဒုးသံနၤတဲဝဲ အဝဲလၢခံဒီး ရ့လိာ်သးဒီးတမူတကိးဒီပုၢ်ဒီဝဲၢ်အဲၣ်ကွံကဟုကယာ်လိာ်သးနီၤ ဘၣ်ဃးလၢတၢ်ကူၣ်အၢကူၣ်သီလိာ်သးန့ၣ်နီၤ မၤလီၤနီတဘျီတဂ့ၤ သးတဲတ့ၢ်သုဒ်လီၤနီၤ သးမ့ၢ်ထံၣ်ယၤနီတဘျီဒုးဘၣ်သ့ၣ်သ့ၣ်န့ၣ်နီၤ နသုအိၣ်တဝီပူၤဒုး နသုကထံၣ်ဘၣ်တၢ်လီၤတူၢ်လီၤဆီလီၤနီၤ. ခဲန့ၣ်ဘျီန့ၣ်နၤ နီၢ်ညါသိးအမိၢ်ဒီးပၢ်န့ၣ်နၤ ဃ့ဝံသးစူၤက့ၤဝဲဒၣ်နီၤ တၢ်အူတၢ်ပီသရၣ်ဖးချၢၣ်လၢ်တဝီသးပှၢ်န့ၣ်နၤ ခဲန့ၣ်ဘျီဒီးတဲထီၣ်ဝဲနီၤ တၢ်ဂ့ၢ်တၢ်ကျိၤလဲၣ်နီၤ ခဲန့ၣ်တဝီသးပှၢ်န့ၣ်နီၤ စးထီၣ်စံးပၠးဝဲဘၣ်ဃးလၢနီၢ်ညါသိးအတၢ်ဖံးတၢ်မၤနီၤ လဲၤငါဝဲဖံသူမဲဒီးက့န့ၣ်တဲဝဲ တဲပၠးဝဲတတီၤဘၣ်တတီၤတဆီဘၣ်တဆီလီၤနီၤ. ခဲဘျီန့ၣ်နီၤ နီၢ်ညါသိးအမိၢ်ပၢ်န့ၣ် အ့န့ဝဲနီၢ်ညါသိး ဃါဝဲနီၢ်ညါသိး ဖိမုၣ်တဂၤဂၤ ဘၣ်မနုၤဃိနအၢသံလိၣ်သံ နကူၣ်တၢ်အၢသီသီတဘၢဘၢညါလဲၣ်. အ့ ဂ့ၤလၢပှၤတကၠိကပၤန့ၣ် ဘၣ်ဒီးထံသူၣ်ထံသးတန့ၢ်တဒိၣ်ဘၣ်နၤ ထုးထီၣ်ဒီးကွၢ်တဘ့ၣ်နၤ အ့ဟ့နၤ သးကဖျးတီတီခိၣ်ဒိပှၢ်ဒ် တၢ်ပိာ်မုၣ်ဂၤမၤသး တလီၤဆီဒီးမုၣ်ကီၤလံၢ်မတၤကလဲၣ်ခါလီၤနၤ. ပှၤခဲန့ၣ် တဝီသးပှၢ်ကဘၣ်ပြဲးလီၤလံနၤ ပှၤဘၣ်ဒီးဒုး အပၢ်ဒီးဘၣ်ဒီးသးတဂ့ၤလီၤယဲၢ်ဘၣ်နၤ. ခံဘျီန့ၣ်နီၤ တၢ်အူတၢ်ပီးသရၣ်ဖးချၢလၢတဲလီၤကဲဒိၣ်ဖုဂ့ၤလံနီၤ မ့မ့ၢ်ဒ်န့ၣ် ဘၣ်နီတမံၤဘၣ်. အဝဲဒီးပဟဲတဲနၢ်ပၢၢ်က့ၤလိာ်သးလီၤ ဒီးလၢခံဒီးမၤဒ်တဂ့ၤ မ့ၢ်တၢ်လၢတဂ့ၤတဝါဘၣ်နီၤ. အဝဲဒုးဃၣ်ဃၢၤဒုးတအိၣ်နီတမံၤဘၣ်ဒိၣ်ဖု တၢ်ဘျုးတၢ်ဖှိၣ်လီၤလီၤ. သနာ်က့ဒီး ပဟဲထံၣ်လိာ်သးဒီး အဲၣ်ဒိးတဲနၢ်ပၢၢ်ဒ်လီၤနီၤ. သနာ်က့ဘၣ်ဒုးတဘၣ်နီတမံၤဘၣ်. သနာ်က့ဒီးတဘၣ်နီတမံၤ နာ်က့သ့ၣ် ပှၤဆိကမိၣ်ထွဲက့ၤဒီးဘၣ်သူၣ်ဘၣ်သးတမုာ်ဒီးက့ဘၣ်နၤဒိၣ်ဖုတဲဝဲ. အဝဲဒီးပက့ၤတဘျးဖိနီၤ. ဘၣ်နီတမံၤဘၣ်ဒိၣ်ဖုနီၤ ဘၣ်ဃးလၢတၢ် သးဖိမုၣ်အဝဲနီၢ်ညါသိးဂၤ သးကဟုကယာ်အီၤမ့ၢ် သးကအံးထွဲကွၢ်ထွဲအီၤတဲဝဲ သးကသိၣ်ကသီက့ၤအီၤဒီးဝံသးစူၤလီၤဒိၣ်ဖုတဲဝဲ. မ့မ့ၢ်ဒ်န့ၣ် ဘၣ်နီတမံၤဘၣ်နၤ. တၢ်အူတၢ်ပီးသရၣ်ဖးချၢလၢတဝီသးပှၢ်န့ၣ် ကိးသးလီၤဟဲက့ၤဝဲလၢတဂၤကစၢ်ဟံၣ်ကစၢ်ဃီန့ၣ်လီၤ. အိၣ်ဧါမ့ၢ်တသီဧါခံသီဧါ တဲဝဲ နီၢ်ညါသိးန့ၣ်လီၤမၢ်လံတဲဝဲ. နီၢ်ညါသိးလီၤမၢ်လီၤန့ၣ် ပှၤလူၤဃုဝဲဒီတဝီပှၤထံၣ်ဘၣ်တဲဝဲ. ပှၤတထံၣ်ဘၣ်ဘျီန့ၣ်နီၤ ပှၤတၢ်န့ၣ်ဒီဒီနွံညါတဲဝဲ ဒီဒီနွံလီၤဒီး ပှၤလဲၤလၢသံၣ်လဲၤလၢဃုာ်ဒီး ပှၤဟဲက့ၤဘၣ်ကျဲဒီး တၢ်နၢအုၣ်ဘၣ်ပှၤညီတဲဝဲ. ဝ့ၢ်တၢ်နၢအုၣ်ဘၣ်ပှၤညီလီၤန့ၣ် ပှၤပျံၤဒၣ်ပှၤဖုးဒၣ်ဝဲသု တၢ်နၢအုၣ်ဂၤနၢအုၣ်မူးနၢအုၣ်နီၤတဲဝဲ. ခဲန့ၣ်ဘျီဒီး ပှၤက့ၤဒီးတဲကျၢၤဘၣ်တဝီဖိသ့ၣ်မ့ၢ်နီၤ ဒီးတဝီသူၣ်က့သးပှၢ်သ့ၣ်ဒီး ခဲန့ၣ်နီၢ်ညါသိးအမိၢ်ဒီးပၢ်န့ၣ်နၤ ဒီးတဝီသးပှၢ်န့ၣ်နၤ တဲနီၣ်ဝဲက့ၤ နီၢ်ညါသိးဒုးဘၣ်ဒီးတဲတဘၣ်ဘၣ်နီၤ သံကျီကၠိကၠိဒီးဒၣ် ဒိၣ်ဖုမၢ်ဒိၣ်ဖုပှၢ်တဲဝဲ. ပှၤတဂၤန့ၣ် ဘၣ်ကျီနီၢ်ညါသိးဘၣ်ဒီးလီၤမၢ်ဒီဒီနွံလံနၤ အပူၤကွံာ်လၢညါလ့လိၤကျဲဖဲဃုာ်သံၣ်မတၤကျဲတဘိန့ၣ် တၢ်နၢအုၣ်နီတဘျီဘၣ်တဲဝဲ. ပှၤကိးထီၣ်လိာ်သးဒီးအူဒီးထၢနီၤ ပှၤလဲၤထီၣ်ဃုဝဲတၢ်နၢအုၣ်ဂၤန့ၣ် ဟးဃုဟးဃုအဘၣ်ဆၢဘၣ်နီၢ်ညါသိးနီတပီၤလၢ်န့ၣ်တဲဝဲ. အဝဲဆ့ၣ်နီၤချံလီၤခီၣ်ဒီးပျံၤနီၤ ပျံၤန့ၣ် ပကတဲမးနီၤ တမ့ၢ်လၢပျံၤယိယိဘၣ် ပျံၤယိယိမးတကးဘၣ်တဲဝဲ. Sorry နီၤ အဝဲဒၣ်ပျံၤဒ်သိး ပကတဲမးနီၤ ပှၤဖီညါဝဲပှၤနံၣ်န့ၣ်တဲဝဲ ဖီညါနံၣ်လီၤန့ၣ် သံထီၣ်ဝဲဒ်သိးပျံၤန့ၣ်တဲဝဲ. သံထီၣ်ဝဲဒ်သိးပျံၤလီၤန့ၣ် ဘျးလီၤဝဲကိးလၢဆ့ၣ်နီၤန့ၣ် ပျံၤလ့မဲာ်ဘှဲၣ်ဟုဝဲဖးဒိၣ်နၤတဲဝဲ. ပှၤမဲာ်သၣ်မးလါဘ့ၣ်နၤ နၢအုၣ်နီၢ်သၣ်ဘူလါဖီမးဝါဝါနၤ. တကၠိလီၤန့ၣ် အမိၢ်န့ၣ်ဟီၣ်ဝဲလီၤနီၤ အမိၢ်ဟီၣ်လီၤမၤတဘၣ်လီၤနီၤ တဝီသးပှၢ်တဲထီၣ်ပှၤ ဒိၣ်မုၢ်ပှၢ်ဒိၣ်ပှၢ်သ့ၣ်ဧၢ မၤတဘၣ်ဘၣ်နီၤ အဝဲမ့ၢ်တၢ်ဒဲးဘးချိးန့ၢ်အီၤဧါနီၤ မ့ၢ်တၢ်ဒဲးဘးဝိၤလၢလူၤပိာ်ထွဲအီၤဧါ တဲတဘၣ်ဘၣ်. ဝဲကူၣ်အၢကူၣ်သီဘၣ်ဝဲတၢ်အူတၢ်ပီးသရၣ်ဖးချၢလၢအဖိမုၣ်န့ၣ် ပှၤသံဒီးမူဒီးပှဲၤသိးဒီးယ့ၢ်လီၤ. ခံမံၤတမံၤဒီးန့ၣ်နီၤ အကစၢ်ဒီးမ့ၢ် ပဒူပတဝီဝၤသ့ၣ်ညါလၢအဝဲကူၣ်အၢကူၣ်သီဒ်ဒီး မဲာ်ဆှးအိၣ်မူဝဲတဘူၣ်ဘၣ်ဒီး မ့ၢ်ကၢလီၤကိးဒီးဟီ တဲတဘၣ်ဒီးယ့ၢ်ဘၣ်နၤ ပှၤပၢ်ဒီးမၤတဘၣ်ဘၣ်နီၤ. ကွၢ်လီၤဖိမုၣ်တဂၤဒီး တလီၤဂာ်ဖိမုၣ်နီတစဲးလၢ တဲဝဲပိာ်ထီၣ်လၢဒီး တဝီသးပှၢ်တဲထီၣ်ဝဲကဲကဲကဲ အဝဲမၤတဘၣ်ဘၣ်နီၤ အဝဲဒီးဘူးဒီးတၢ်သွၣ်ခိၣ်ကတီၢ်ထံးဒီး ပှၤခူၣ်လီၤလိၤညီဖဲလီၤတဲဝဲ. ဘၣ်မနုၤဃိလဲၣ်န့ၣ် အဝဲဒီး သံဆူၣ်သံကၠီၤ စုၣ်မဲာ်ကဲမဲာ်ဒံးဒီး နၢအုၣ်နၢပိာ်ယီၤတဝီဒုးစံးတပျံၤဘၣ်. နၢဘၣ်ပှၤဒူဖိတဝီတမုာ်ဘၣ်နီၤ ကဘၣ်ခူၣ်လီၤဖဲလီၤတဲ. ခဲန့ၣ်ပှၤဒူဖိတဝီသ့ၣ်တဖၣ်ဒီး က့ၤလီၤဟံးန့ၢ်ဝဲနီၤ ပိာ်တူမတၤဒီး ဘီကဆူသ့ၣ်မတၤ ထးတရံးတဲဝဲ ဟဲထီၣ်လီၤခူၣ်လီၤက့ၤဝဲတဘိတယံၤဖဲန့ၣ်ဝဲ ခူၣ်လီၤက့ၤဝဲနီၢ်ညါသိးတဂၤန့ၣ် မတၤဝံၤလၢာ်လီၤန့ၣ်နီၤ အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နၤ. ဖံသူမဲတဂၤန့ၣ်နီၤ ပှၤနၢ်ဟူလၢပကတဲမးနီၤ ပှၤဃုအီၣ်ဃုအီဒၣ် ပှၤနၢ်ဟူဝဲဖံသူမဲဟံၣ်န့ၣ်တဲဝဲ. ဝ့ၢ်ထွံၣ်မီၤတၢ်ဒီဒူၣ်နၤဧၢတဲဝဲ ထွံၣ်န့ၣ် တမ့ၢ်ထွံၣ်ဝဲယၤဒုးတဝီပှၤဘုၣ်ဝဲသ့ၣ်တဖၣ်န့ၣ်ဘၣ်တဲဝဲ ထွံၣ်မံၤတဲဝဲ. ပှၤနၢ်ဟူဝဲဒ်န့ၣ်လီၤ ပှၤက့ၤလီၤတဲပှၤတဝီသးပှၢ်ဒီး ပှၤတဝီသးပှၢ်န့ၣ် တၢ်ဖံးတၢ်မၤအါထီၣ်လံနၤ. ခဲန့ၣ်နၤ အဝဲလဲၤတဘူၣ်ဒီးယ့ၢ်ဘၣ်နီၤ ပျံၤတ့ၢ်ဝဲဖံသူမဲတဝီသးပှၢ်န့ၣ်ဝဲ. ခဲဘျီဒီးမၤတဘၣ်လီၤနီၤ အဝဲကိးသးဒီးသရၣ်ဖးချၢလၢ်န့ၣ် တက့ၤလၢတဝီဒံးဘၣ်ဒီး ကိးသးပှၤဒူဖိတဝီန့ၣ် လဲၤဝဲန့ၣ်တဲဝဲ. လဲၤတုၤဝဲလၢဖံသူမဲဟံၣ်လီၤ ကွၢ်ကၠိဒံးကစၢ်ဧၢ ထွံၣ်မံၤအ့ၣ်ထုးထီၣ်ဝဲဖံသူမဲတဂၤန့ၣ် နအီၣ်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 နၤ. ဝ့ၢ်ပှၤဒူဖိတဝီဒီးတဝီသးပှၢ်ကဘၣ်ဃးက့ၤဝဲဒီး ဃးက့ၤထွံၣ်န့ၣ်ဝံၤလံ တဲဝဲ တကၠိလၢတၢ်ကတီၢ်ထံးနၤ ထံၣ်ဝဲတခိးတဘိခံဘိယံၤဘၣ်ဒီး တၢ်နၢဘၣ်တခိးဒ်န့ၣ်လီၤန့ၣ်နၤ လၢသံၣ်ပူၤပှၢ်ပူၤနီၤ အဝဲသူၣ်ထီၣ်ဟံၣ်လၢန့ၣ် အခီၣ်ဖုၣ်ဒီးယံၤတဲဝဲ တခိးခံဘိန့ၣ် ထံၣ်ထီၣ်ပှၤညီဒီးစံးဝဲန့ၣ် တဲဝဲပျံၤတၢ်မးနီၤ. လဲၤထီၣ်ကွၢ်က့ၤဝဲဖံသူမဲဒံးကစၢ်ဧၢ ပိာ်ထီၣ်ဒုးပိာ်ထီၣ်ကယီယီဒီးက့လံတဲဝဲ. နာ်က့န့ၣ်နီၤ ထွံၣ်အီၣ်ဝဲညၣ်န့ၣ် ဘူးကလၢာ်လံ တဲဝဲဒၣ်. အသးပှၢ်ဒီး အဝဲဃဲၤယၤန့ၣ် အညၣ်အိၣ်အါယံၤဘၣ်နီၤ. ထွံၣ်မံၤသ့ၣ်တဖၣ် ကံၣ်တၢၤလီၤမၢ်ပျီတဲဝဲ. ဖံသူမဲတဂၤန့ၣ်နီၤ ပှၤခူၣ်လီၤက့ၤအီၤဖဲဟံၣ်ခီၣ်ထံးနီၤ ပှၤရိၣ်လီၤက့ၤအဟံၣ်အဃီဒီး ပှၤဒွဲၣ်ထီၣ်က့ၤဝဲအဟံၣ်န့ၣ်လီၤနီၤ. ပှၤအိၣ်ဝဲတနံၤဘၣ်တနံၤ တသီဘၣ်တသီနီၤ. တၢ်အူတၢ်ပီးသရၣ်ဖးချၢလၢ်န့ၣ်နီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်နီၤ အဖိမုၣ်ဒီးအီၣ်မ့ၤချီမတၤနီၤ အီၣ်မ့ၤဖျၢၣ်ဘူၣ်ထီၣ်နီၤ ဟဲဘၣ်ဂီၢ်ထီၣ်လံလီၤန့ၣ်နီၤ တ့ထီၣ်ကဲကဲဖိမုၣ်နီၤ အဝဲမၤတဘၣ်ဘၣ်. ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်တဲဝဲ ဘၣ်မနုၤဃိလဲၣ်နီၤ လဲၤလီၤအိၣ်က့ၤဒီးသးလၢသးဒူသးတဝီန့ၣ်နီၤ သးဟံၣ်ဒီးသးအိၣ်တဂၤလီၤ. ဘၣ်မနုၤဃိလဲၣ်နီၤ အဝဲဒီးအိၣ်ဘူးဒီးသးနီၤ တၢ်လၢပှၤကညီန့ၣ်နီၤ သ့ၣ်က့ၣ်န့ၣ်ပထံၣ်လီၤ ပှၤသးက့ၣ်န့ၣ်ပထံၣ်ဘၣ်နီၤ အဝဲမၤတဘၣ်ဘၣ် ပက့ၤလီၤအိၣ်က့ၤလၢကစၢ်ဒူကစၢ်တဝီဖိမုၣ်နီၤ. ခဲန့ၣ်တဲပီၣ်တၢ်ပီၣ်ဒီးဒိၣ်မုၢ်ပှၢ်ဒိၣ်ဖုပှၢ်နီၤ ဒီးအဖိမၤသ့ၣ်မတၤခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ဟံၣ်လၢန့ၣ်ဆါက့ၤဝဲလီၤတဲဝဲ. ဟံၣ် ဟံးလၢန့ၣ်ဆါက့ၤဝဲလီၤန့ၣ်နီၤ က့ၤလီၤအိၣ်က့ၤဝဲလၢသရၣ်ဖးချၢလၢ်ဟံၣ်န့ၣ်လီၤနီၤ. ပှၢ်တဘျီန့ၣ် သရၣ်ဖးချၢလၢ်ဒုးကဲထီၣ်က့ၤဝဲဟံၣ်ဃီဖးဒိၣ်ဖျၢၣ်နီၤယ့နီၤ တကဆိးဝံၤန့ၣ်ဖဲန့ၣ်တဝဲ အိၣ်ဒီးမံၤ အိၣ်ဒီးပကတဲမးနီၤ အဒိၣ်မုၣ်ပှၢ်ဒိၣ်မုၣ်ပှၢ်တဲဝဲဒီး ဖိမုၣ်ဒီးအမါသ့ၣ်မတၤ ဃူဃူဖိးဖိးတဲဝဲ ဂဲၤအီၣ်ဝဲတၢ်ဒ်န့ၣ်လီၤနီၤ. တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤဂဲၤအီၣ်တၢ်ဒုးဘၣ်ဒီးတၢ်တနံၣ်န့ၣ်နီၤ ကမၤဝဲဒၣ်ဒ်လဲၣ်န့ၣ်တဲဝဲ တိအါထီၣ်ဝဲစံာ်လီၢ်တလီၢ်တဲဝဲ တိအါထီၣ်ဝဲစံာ်လီၢ်လီၢ်န့ၣ်နီၤ ဖးလဲၢ်ဖိညါတဲဝဲ သနာ်က့န့ၣ်နီၤ ဒ်သိးပှၤတိအါထီၣ်စံာ်လီၢ်ဒုး ပကတဲမးနီၤ ပှၤလူၤဘၣ်ကျီပျီယိဒၣ်နီၤ ပှၤဘၣ်စ့ပျီယိဒၣ်တဲဝဲ လူၤကျီပျီ လူၤကျီပျီ လူၤကျီပျီလီၤနၤ ပှၤအမါတဂၤန့ၣ်နၤ ကျီပျီကျီပျီလီၤဒီး အဝဲထံၣ်ဝဲလၢတၢ်ဃံတကုာ်တဲဝဲ တၢ်ဃံတကုာ်န့ၣ်နီၤ မၤသးလီၤဘၢလၢဟီၣ်ခိၣ်ဖဲလာ်တကုာ် အဝဲဖျိးထီၣ်ဝဲဒၣ်လၢခိတကုာ်တဲဝဲ အဝဲထုးထီၣ်ဝဲလီၤန့ၣ်နၤ တၢ်အိၣ်တကုာ်ဖိနီၤ အတၢ်အိၣ်တပျၢ်ယံၤတဲဝဲ ပျၢ်ဝဲဒီးအစုပျၢ်န့ၣ်တဲဝဲ အုၣ်ဟုနၤ တၢ်ဃံတကုာ်ဝါပ့ၤနီၤ ပှၤတၢ်ဃံတကုာ်ဒုးဘၣ်ဒီးဒုး တယၢၢ်ဂ့ၤမးနၤ တီၢ်ပှၤကညီတထံၣ်ဘၣ်နီၤရံးနၤ အဝဲထုးထီၣ်ဝဲလီၤဒီး အဝဲတၢ်က့ၤဝဲတၢ်ကပၤန့ၣ်နီၤ ဆိကမိၣ်ဝဲလၢတၢ်ဖိတၢ်လံၤဃံဒ်န့ၣ်လီၤတဲဝဲ အဝဲမၤပျီဝဲမတၤဝံၤလၢာ်လီၤန့ၣ်တဲဝဲနီၤ ခဲန့ၣ် လဲၤပူၤကွံာ်သးတနံၤတဲဝဲ လဲၤပူၤကွံာ်သးတနံၤနီၤ လၢမုၢ်နၤယီၤန့ၣ်နၤ ပှၤပိာ်ဖိမုၣ်ကွၢ်နၤန့ၣ် ပှၤနီၢ်သူၣ်နီၢ်သးနီတဂၤဘၣ်တဲဝဲ ဃဲးဃဲးဒီးယံၤနၤ ပှၤတကၠိလီၤဂာ်ဒ်သိးဖဲ သရၣ်ဖးချၢလၢ်နီၤ အဝဲဒၣ်ဟံၣ်ခီၣ်ထံးန့ၣ် ပှၤဟဲကိးကၠိတၢ်တဂၤနီၤ ဖိဒိၣ် ဖိဒိၣ်နၤ ပှၤကၠိန့ၣ် သရၣ်ဖးချၢလၢ်အမါန့ၣ် နီၢ်သးကယီကယီကယီနီၤ အံၤဟံးနၤမ့ၢ်ကိးကၠိတၢ်လဲၣ် တၢ်ကလုၢ်ဂၤတနၢ်ဟူဘၣ်နီတဘျီလဲၣ် ကိးနၤ ဖိဒိၣ် ဟဲလၢတံၤအိၣ်ကၠိနၤ တံၤလိၣ်တၢ် တံၤလိၣ်ဘၣ်တၢ်ဒဲးနၤတမံၤမးနီၤ လီၤဝဲဂဲၤထၢၣ်ဝဲန့ၣ်နၤ ကကိးဂဲၤထၢၣ်အမါနီၤ ဝံအမါတမံၤနီၤ တၢ်ပှၤဒိၣ်ထီၣ်သီကဲ ဖံးမၤဟးက့ၤညါတမံၤဒီး ပကတဲမးနီၤ လီၤဘှံးလီၤတီၤတက့ၢ်နၤ အဝဲဂဲၤထၢၣ်လီၤလၢဝဲလဲၤလီၤဃီၤဝဲနၤ ဝံထံၣ်ဝဲတၢ်ပိာ်ခွါတဂၤ နီၢ်ဖးဒိၣ်ဖးထီနီၤ သနာ်က့တယွဲၢ်ဃီလၢအမံၤပှၢ်ဖးချၢလၢ်အံၤတဲဝဲ ကွၢ်ဃီၤဝဲဒၣ်အမိၢ်ဒီးပၢ်ဒီး ပကတဲမးနီၤ အမံၤပှၢ်ပိာ်ခွါဒီးမံၤလံတနီၢ်သူၣ်နီၢ်သးနီတဂၤဘၣ်တဲဝဲ အဝဲတမၤစိၤအညီနီၤ ပှၤဖံးပှၤမၤတၢ်လီၤဘှံးဒ်န့ၣ်တဲဝဲ ဘၣ်မံၤမံၤအဒီးဖါတံၢ် ဒ်အံၤမုၢ်နၤတၢ်က့ၤပိာ်ဖိမုၣ်နကွၢ်နၤနၤဧၢ မုၢ်ဖိလါဖိတအိၣ်လၢၤဘၣ်တဲဝဲ ဒ်အံၤမုၢ်ဟါလံဒီးမ့ၢ်ကလဲၤဖဲလဲၣ်နၤ တၢ်တဲအါတၢ်တဲအါတဂ့ၤနီၤ အဝဲခဲမုၢ်ဆ့ၣ်န့ၣ်လီၤ တၢ်ဃံတကိးန့ၣ်ဒၣ် လဲၤခူၣ်လီၤက့ၤဖဲန့ၣ်နၤဝဲ တၢ်ဃံတကိးန့ၣ် နမ့ၢ်တလဲၤခူၣ်လီၤဝဲဒီး နကွၢ်ဒီးဂ့ၤတဲဝဲ သးတဲတ့ၢ်နၤဒ်လီၤတဲဝဲ ပှၤကွၢ်ဒုးကွၢ်လီၤဂာ်ပှၤကညီလီၤတဲဝဲ ပှၤခးချံထီၣ်ဘၣ်ဘၣ်န့ၣ် နချၢဃံယီၢ်ပှဲၤပှဲၤနီၤယ့ၢ်လီၤတဲဝဲ က့ၤလီၤတဲဝဲ ပှၤတဂၤန့ၣ် က့ၤဝဲခီၣ်ထီနီၣ်ထီယဲန့ၣ် ဟးချ့မးတဲဝဲ ဟးဆွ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 းဒီး ကလၢထီၣ်ဖဲတဝီကတီၢ်ထံးလီၤမးနီၤ အံၤနၤ ဝံၤဒီးသရၣ်ဖးချၢလၢ်အမါန့ၣ် ကွၢ်ခိၣ်ကွၢ်နၢ်တထံၣ်တဘၣ်လဲၣ်တဂၤအံၤ တၢ်ဃံဒီးတကုာ်န့ၣ် ဘၣ်လဲၤခူၣ်လီၤနီၤ ပှၤထံၣ်အတၢ်တဘၣ်လဲၣ်နၤ ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်အမါန့ၣ် တဲဝဲဒၣ် အဝဲနီၢ်သးလီၤ အံၤ တၢ်မံမီၢ်မုၢ်တၢ်တဂၤအံၤ တၢ်မံမီၢ်ဂၤမံမီၢ်တၢ်လၢ်လဲၣ်နၤ ပှၤဝဲမံတန့ၢ်လၢၤဘၣ် အဝဲကၠီၣ်ထံသးယၢ်ခီယၢ်ခီ အမါန့ၣ်နီၢ်ထီၣ်သးကယီယီနၤ ဒီးဖျီကၠီတဲဝဲ နၤတဂၤမံဒီးဂဲၤထၢၣ်ကွၢ်ခိၣ်ကွၢ်နၢ်ကၠီၣ်ထံသးနၤ သးမံမီၢ်တဂၤလၢ်တပှၢ်နၤဒ်မုၢ်တဲဝဲ နမံမီၢ်ယံာ်မနုၤလဲၣ် သးမံမီၢ်လၢတၢ်သးပှၢ်တဂၤ နီၢ်ဖးဒိၣ်ဖးထီနၤဧၢတဲဝဲ မဲာ်သၣ်ဒုးဖျါစ့ဘၣ်နၤတဲဝဲ တယွဲၢ်ဃီတယွဲၢ်ဃီလၢ ပကတဲမးပၢ်ပၢ်သ့ၣ်ရဲၣ်လံ နာ်က့ဒီးတဲနီၣ်ယၤလၢတၢ်ဃံတကုာ်န့ၣ် လဲၤခူၣ်ဘၢလီၤက့ၤတဲဝဲ သးမံမီၢ်တဂၤ ပှၢ်ဒီးကွၢ်ခိၣ်ကွၢ်နၢ်ဒီး ဆိကမိၣ်ဒၣ်လီၤတူၢ်လီၤဆီယံၤနၤ မံအီၤမံအီၤ ခဲမုၢ်ဆ့ၣ်ဘၣ်လဲၤမၤပျီဝံၤက့ၤစံာ်လီၢ်တက့ၢ်န့ၣ်ဒ် ကၠီတဲဝဲ အဘၣ်နီတမံၤဝဲ တၢ်မံမီၢ်နၤအီၣ်တသ့ဘၣ်နီၤ တၢ်မံမီၢ်နၤအီၣ်မ့ၢ်သ့န့ၣ် ပှၤကဲထီၣ်သ့ၣ်ခိၣ်ဝၣ်ဘိဒီဒူၣ်လံနၤ အမါတဲအီၤယဲဒီး အဝဲနၤအီၣ်ဒီးမါယံၤတဲဝဲ ဝဲတီၢ်ဒီးဝဲမံနီၤ ပှၢ်မံလီၤဒုးလၢမုၢ်ဝါလီၤဒီး ဖီမံၤဖီထံနၤ အဝဲတပာ်တလးဝဲဘၣ်နီၤ အဝဲဆိကမိၣ်ဝဲတၢ်နီတမံၤဘၣ်တဲဝဲ တၢ်မံမီၢ်ဒီးဝံၤလီၤမးနီၤ အီၣ်မ့ၤအီထံဝံၤ ဘိၣ်ထီၣ်မ့ၤဘိၣ်ထီၣ်ထံလီၤ လဲၤထီၣ်ဝဲဖဲစံာ်လီၢ်တက့ၢ်န့ၣ်နၤ ကျီပျီလီၤလံနၤ ကျီပျီကျီပျီကျီပျီလီၤနၤ ပှၤ ခဲလီၤတၢ်ဃံတကုာ်န့ၣ် အိၣ်ဖဲလီၤတဲဝဲ သနာ်က့တၢ်ဃံတကုာ်န့ၣ် အလီၢ်န့ၣ်အိၣ်လီၤနီၤ သနာ်က့တၢ်တီၤန့ၣ် မၤပျီဝဲပျီဒၢလံတဲဝဲ မၤပျီဝဲန့ၣ်နၤ ပှၤခံသီန့ၣ် တၢ်ဝံၤဒီးက့ၤနီၤ ခံသီမ့ၢ်ဝံၤလီၤ ကဘၣ်ခူၣ်က့ၤဒ်သိး ပကတဲမးနီၤ ကဘၣ်တံထီၣ်ဒ်သိး ကဲထီၣ်စံာ်တက့ၢ်န့ၣ် ကဘၣ်ထဲဒၣ်ကဘၣ်မၤမူၣ်နီၢ်နီၢ်လီၤမးနီၤ ခဲန့ၣ်ဘျီန့ၣ်ဒီး အမိၢ်ဒီးပၢ်တဲလီၤကဲ ဖိခွါဧၢ အဝဲဒီးမုၢ်ဒီးဃံလီၤလံနီၤ ပကအီၣ်မ့ၤအီထံလီၤဒီး ပက့ၤလီၤတဝီပူၤလီၤတဲဝဲ အီၣ်မ့ၤအီထံမတၤလီၤဒီး ပကတဲမးနီၤ အမါဒီးအီၤ တဲဝဲဒီးအမိၢ်ဒီးပၢ်န့ၣ်နၤ မ့မ့ၢ်လၢသရၣ်ဖးချၢလၢ်ဒီး အိၣ်ဖဲဟံၣ်ဒုးဘၣ်ဃးလၢ အဝဲနီၤ ကူစါယါဘျါပှၤညီပှၤမၤလုၢ်ဖိနဲၣ်ဖိထံဖိထံဖိဒုး မၤဝဲအီၣ်ဘၣ်ယဲ တနံၤဂီၢ်တနံၤဂီၢ်န့ၣ်နၤ ပှၤလၢပှဲၤဒီးယံလီၤတဲဝဲ အီၣ်ပှဲၤအီၣ်ပှဲၤဒိၣ်ဒိၣ်ဘၣ်မးနီၤ ခံလီၤဟးက့ၤဝဲန့ၣ်တဲဝဲ ဟးက့ၤလီၤန့ၣ်နၤ တနၤဒီး တဲဝဲလၢ ပိာ်ဖီမုၣ်တကွၢ်နၤန့ၣ်နၤ ပှၤန့ၣ်ဟဲလီၤလံနၤဧၢ ဝဲဖိဒိၣ် ဝဲဖိဒိၣ်နၤ ပှၤကၠိနၤ ဝဲနၢ်ဟူလီၤတၢ်ကလုၢ်ခဲနၤ အံၤဟံးနၤ ပှၤဟဲကိးလီၤတဂၤလီၢ်လီၤနီၤ တယၤတဘၣ်လဲၣ်နၤ အဝဲဂဲၤထၢၣ်ဝဲလဲၣ်နီၤ တဘျီညါဒီး အဝဲတမံမီၢ်လီၤဘၣ်တဲဝဲ, အဝဲတမံမီၢ်လီၤ အဝဲဂဲၤထၢၣ်ဝဲန့ၣ်ဒီး အဝဲဂဲၤထၢၣ်လီၤန့ၣ် ပှၢ်တကၠိလီၤဒီး အမါန့ၣ်နီၣ်သးအံၤလီၤနၤ, အဟ့ၣ်ကၠီန့ၣ်ကလဲၤဖဲလဲၣ်, ဒီးပှၤကိးတၢ်ကလုၢ်တဂၤနၢ်ဟူအီၤ, ပဒိၣ် ဟဲလီၤလၢတၢ်ဖီလာ်ကၠိဝဲဒ်ဒဲး, ဝ့ၢ်ဝဲနီၣ်သးလီၤဒီး အမါန့ၣ်တဲဝဲ ဒီးလဲၤကွၢ်ကွၢ်ဘျးမူဘီ, ဒီးဖါတံၢ်တဂၤမ့ၢ်လိၣ်တၢ်မၤစၢၤမံၤမံၤဒီး ဟဲကိးတၢ်အံၤတဲဝဲ ခဲလီၤဒီး အဝဲလဲၤလီၤကွၢ်ဝဲန့ၣ်နီၤ လဲၤလီၤကွၢ်န့ၣ် အၢ ဒီးဖါတံၢ်တဂၤမဲာ်သၣ်လီၤပျံၤလီၤဖုးတဲဝဲ, ကွၢ်ထီၣ်ဝဲအမဲာ်န့ၣ်တ့ထီၣ်ဒ်လဲၣ်န့ၣ်နီၤ, လဲၤခူၣ်ဘၢလီၤက့ၤယဃံတကုာ်န့ၣ်နီၤ, နမ့ၢ်တလဲၤခူၣ်ဘၢလီၤက့ၤယဃံတကုာ်ဘၣ်ဒီး အဝဲဒုးခဲမနၤဂၤနီၣ်တနၤလီၤဒုးသးကဘီနကိးလီၤတံၢ်လီၤဒီး, အဝဲလီၤဃံဒီးသးပ့ၤနီၣ်သးတဲဝဲ, တုၤလၢသးပ့ၤနီၣ်သးလီၤနၤ ဝ့ၢ်အမါန့ၣ်နၤဂဲၤထၢၣ်မးရီနီၤ ကွၢ်လီၤကၠိတၢ်န့ၣ်တဲဝဲဒၣ်, တထံၣ်တၢ်နီတမံၤဘၣ်နၤ, အ့ဟ့ၣ်သးဝးတဂၤယဲလဲၣ် မဲာ်ကွၢ်ထီၣ်နါကွၢ်ထီၣ်တဲဝဲနီၤ စုက့ထီၣ်ခီၣ်က့ထီၣ် အဝဲကိးပသူဝဲန့ၣ်နၤ, အၢဖါ, အၢဖါနၤ မံၤပှၢ်ပိာ်မုၣ်ပိာ်ခွါဧၢန့ၣ် ကွၢ်ကွၢ်နဖိတဘျီနၤ မ့ၢ်ဘၣ်ယမနုၤလဲၣ်တဲတဘၣ်ဘၣ်နၤ အၢ သးဝးတဂၤအံၤတဲဝဲ, ပှၤမံၤပှၢ်ပိာ်မုၣ်ပိာ်ခွါဒီးနၤလၢတၢ်သူၣ်ကိၢ်သးဂီၤနၢ်ဟူထီၣ်ဝဲဒဲမုၢ်ကလုၢ်ဒ်န့ၣ်လီၤ ဂဲၤထၢၣ်မးရီနၤ, ဝ့ၢ်သရၣ်ဖါကျၢၢ်လၢန့ၣ်နီၣ်သးအံၤလီၤတဲဝဲ ပှၤနီၣ်သးလီၤဒီး ဟလီၤ ဖိမး ဟၢဖး ဟၢဖးမး, ပှၤကိးခံဝီသၢဝီဒ်န့ၣ်လီၤနၤ တနီၣ်သးဘၣ်ဒီး, အ့ ဒိၣ်မုၢ်ပှၢ်ဧၢတဲဝဲ ဒိၣ်မုၢ်ပှၢ်တွံၢ်ထီၣ်တွံၢ်ထီၣ် တွံၢ်ထီၣ်လၢဖယါစ့ၢ်ကီးထံးတီၤန့ၣ်တဲဝဲ မ့ၢ်ဘၣ်မံၤမံၤဒီး ပှၤတွံၢ်ထီၣ်ဝဲန့ၣ် အမါတဂၤန့ၣ် ကွၢ်လီၤဒီးအဝၤတဂၤန့ၣ် ဟီၣ်ဒီးယၢနၤ ကၠီ ဟၢကၠီ ဟၢကၠီနၤ ပှၤကိးဝဲလဲၤလိၤနၤ, ပှၤထီၣ်ပှၢ်သီဒ်န့ၣ်နၤ အဲၣ်လိာ်ကွံလိာ်သးဂ့ၤမးတဲဝဲ, ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်ဖါကျၢၢ်လၢန့ၣ် ဖီၣ်ထီၣ်ဝဲဒၣ်အမၤစုနီၤ အသွံၣ်ကျိၤနီၤ ဘံၣ်လီၤမဲာ်ရိၤဒီးတၢ်အူတၢ်ပီလီၤန့ၣ်နီၤ သးမၤအံၤဒုးနီၤ တၢ်ဝၢ်အကလၤနီၤ တၢ်ဖီၣ်ခီၣ်ညါသးခီၣ်လီၢ်န့ၣ်မုၢ်နီၤ, ပှၤတၢ်လီၢ်တီၤန့ၣ်ဒုးဖးဆူညါ ဖးဆူညါနၤ, ခဲန့ၣ်ဘျီန့ၣ်နီၤ အဒိၣ်မုၢ်ပှၢ်အဒိၣ်ဖုပှၢ်ဒီး ဖိမုၣ်န့ၣ်သံကွၢ်သံဒိးထီၣ်အီၤ တၢ်လီၢ်ဆူၣ်ဒီး ကလီၤခီလီၤတဲဝဲ, ဖဲနသုလဲၤမၤဝဲဒၣ်စံာ်လီၢ်တက့ၢ်န့ၣ်, သနာ်က့တၢ်လီၢ်ဆူၣ်လီၤတၢ်တီၤန့ၣ်တဲဝဲ, သနာ်က့န့ၣ် အဝဲဒၣ်လၢပူၤကွံာ်လၢညါဒုးဘၣ်သ့ၣ်ဒီး ကဝဲပှၤကမၤသံခူသူၣ်ဘၣ်ပှၤညီတဂၤဖဲန့ၣ်, မ့တမ့ၢ်န့ၣ် ပှၤကမၤသံဘၣ်ပှၤကညီဖဲတဂၤဂၤ, နာ်က့သ့ၣ်န့ၣ် တၢ်ဂ့ၢ်တၢ်ကျိၤဒုး သးဘံၣ်လီၤမဲာ်ဒုး သးထံၣ်အစၢဖျါဒ်န့ၣ်တဲဝဲ အီၤမ့ၢ်ဒီးက့ၤပၢ်တဲဝဲ, သးဝၤတဂၤတချုးလၢတၢ်ကဲထီၣ်သးဒံးဘၣ်န့ၣ်နီၤ, ခိၣ်တိခါန့ၣ် တဲဝဲဒၣ်ပှၤဟဲကိးတဂၤတဲဝဲ ပှၤဟဲကိးဒီး အဝဲလဲၤထီၣ်ကွၢ်ဝဲန့ၣ်တဲဝဲ, အဝဲလဲၤထီၣ်ကွၢ်လီၤန့ၣ်နီၤ အဝဲလီၤဃံၤနီၢ်သူၣ်နီၢ်သးဝဲဒီး သးဘၣ်ယိၣ်ဘၣ်ဘှီတအိၣ်ဒီး သးလဲၤထီၣ်ကွၢ်ဒီး သးတိၢ်နီၣ်အံၤန့ၣ်တဲဝဲ, သနာ်က့န့ၣ်နၤတကးဒံးဘၣ်, အပူၤကွံာ်လၢမဟါတဟါနီၤ မံမီၢ်ဝဲန့ၣ် လၢတၢ်မံမီၢ်န့ၣ် မံမီၢ်ဝဲတဲဝဲ တၢ်ဖုပှၢ်တဂၤနီၣ်ဖးဒိၣ်ဖးထီ ဆဲးဝဲအယီၢ်န့ၣ် ချၢဃံန့ၣ်တဲဝဲ, နာ်က့န့ၣ် တၢ်တဲအီၤ လဲၤခူၣ်ဘၢလီၤက့ၤတၢ်ဃံတကုာ်န့ၣ်တဲဝဲ, နတၢ်ဒုးမ့ၢ်လံ, မ့ၢ်လံမ့ၢ်လံနီၤ ကဲ မ့မ့ၢ်ဒုးဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ, အဝဲဒုး သးကွၢ်ကျဲၤသးမၤဘၣ်လီၤတဲဝဲ, တၢ်အူတၢ်ပီသရၣ်နီၤ ဖါကျၢၢ်လၢန့ၣ် တဲဝဲမၤန့ၢ်ဝဲ မၤလုၢ်ဖးဒိၣ်တဘိဂီၤအူနၤ စၢထီၣ်ဝဲနွံကမီၤတဲဝဲ, စၢထီၣ်နွံကမီၤလီၤန့ၣ်နီၤ ပှၤမၤထီၣ်ဝဲဒီးထံဘူထံပီမူၤနီၢ်အံၤလီၤတဲဝဲ, ဒုးလံၤထီၣ်ဝဲအမၤလုၢ်လီၤန့ၣ်နီၤ ဒုးအီဝဲထံဘူထံပီလီၤန့ၣ်နီၤ, တကၠိၢ်အမၤန့ၣ်က့ၤနီၣ်ထီၣ်သးတဲဝဲ အမၤန့ၣ်တုၤလၢက့ၤနီၣ်ထီၣ်သးလီၤန့ၣ်နီၤ ပှၤတဲပျးဝဲဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ လဲၤကျီပျီဝဲစံာ်တဘ့ၣ်န့ၣ်တဲဝဲ, တချုးတၢ်ကဲထီၣ်သးဒံးဘၣ် ဒီးသးကဲကဲအံၤဒံးဘၣ်န့ၣ်နီၤ သးထံၣ်ဝဲတၢ်ဃံတကုာ်တဲဝဲ တၢ်ဃံတကုာ်န့ၣ် လီၤဘၢလၢဟီၣ်ခိၣ်ဖျါတကုာ်မးနီၤ ဝဲဖျါတကုာ်တဲဝဲ, သးခူၣ်ထီၣ်လီၤဒီးသးတၢၢ်လီၤဖဲတၢ်ကတီၢ်ထံးန့ၣ်တဲဝဲဒ်န့ၣ်လီၤ တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ်န့ၣ်တဲဝဲ မ့မ့ၢ်ဒီးမၤတဘၣ်ဘၣ်နီၤ အဝဲဒုးဒီး တထံၣ်အမိၢ်လံၤမိၢ်ပှၢ်ဘၣ်နီၤ, မ့ၢ်အိၣ်ဒီးကအိၣ်ကအိၣ်ခဲလီၤ သနာ်က့ခဲမုၢ်ဆ့ၣ်မးကလဲၤထီၣ်ကွၢ်ကွၢ်ဘျးအိၣ်တဲဝဲ, ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် တုၤလၢမုၢ်ဝါလီၤဒီး ဟံၣ်ဖိဃီဖိတကဆိးန့ၣ်နီၤ ဖါချၢလၢ်ဒီး အဖိမုၣ်ဒီးအမါဒီး ဒိၣ်မုၢ်ပှၢ်ဒိၣ်ပှၢ်လဲၤထီၣ်ဝဲလၢစံာ်လီၢ်သီတဘ့ၣ်န့ၣ်ဝဲ, လဲၤထီၣ်တုၤလီၤန့ၣ်နီၤ ဟံးန့ၢ်ဝဲတၢ်ဃံတကုာ်လီၤန့ၣ်နၤ, ခူၣ်လီၤဝဲဖဲအလီၢ်တဲဝဲ ခူၣ်လီၤဖဲအလီၢ်လီၤန့ၣ်နၤ ဟးက့ၤလီၤတဲဝဲ တၢ်တနံၤန့ၣ်နီၤ ဟဲက့ၤအိၣ်ဘှံးအိၣ်သါက့ၤဝဲနီၤ, မနၤကဒီး တၢ်ကဲထီၣ်သးဒ်ဒီး မံဘၣ်တဘျဲအီၣ်ဘၣ်တဘျဲဘၣ်န့ၣ်န့ၣ်တဲဝဲ, ဟဲက့ၤတုၤတဝီလီၤန့ၣ်နီၤ တၢ်အူတၢ်ပီသရၣ်ဖါချၢလၢ်တဲထီၣ်ဝဲအဖိမုၣ်ဒီး အဒိၣ်မုၢ်ပှၢ်ဒိၣ်ပှၢ်ဒီးအမါန့ၣ်နီၤ, သနာ်က့ဒီး အီၣ်မ့ၤအီထံဝံၤအိၣ်ဘှံးအိၣ်သါန့ၣ်က့ၤနီၤ သနာ်က့ဒီးသးကျဲၤလၢတဝီသးပှၢ်အိၣ်တဘျီတဲဝဲ, ဝဲလဲၤလၢတဝီသးပှၢ်အိၣ်လီၤနၤ တဲထီၣ်ဝဲဒ်လဲၣ်န့ၣ်, တဝီသးပှၢ် သနာ်က့နအိၣ်ဖဲဒူတဝီပူၤဒုးလၢယမဲာ်ညါဖးယံၤညါနီၤ, သနာ်က့တချုးလၢသးဟဲထီၣ်ပျီကဲဒံးဘၣ်န့ၣ်နီၤ, ဘၣ်သ့ၣ်သ့ၣ်ဒီးကပူၤက့ၤပှၤကညီဒုးဘၣ်ဒီးတစိၤဧါခံစိၤဧါဒ်န့ၣ် နာ်က့န့ၣ်နီၤ ဟီၣ်ခိၣ်လီၢ်အိၣ်တကွဲးတဲဝဲဒၣ် သးဒိၣ်မုၢ်ပှၢ် သးဒိၣ်ဖုပှၢ်လဲၤမၤဝဲတၢ်လီၢ်တီၤန့ၣ်တဲဝဲ သနာ်က့န့ၣ်နၤ အိၣ်ဒီးတၢ်ဃံတကုာ်တဲဝဲ, တၢ်ဃံတကုာ်ဒုးဖးထီဘိညါအိၣ်တပျၢ်တဘျဲၣ်ယံၤတဝီသးပှၢ်နာ်က့န့ၣ်, ဒ်သိးသးမၤန့ၣ်နီၤ တဲပျးဝဲဒ်သိးတၢ်ဂ့ၢ်တၢ်ကျိၤတၢ်ကဲထီၣ်သးဒီးမၤန့ၣ်တဲဝဲ, ဝံၤတၢ်ကဲထီၣ်ဒီးမၤလီၤတဝီသးပှၢ်န့ၣ် မၤတၢ်ထံကျိထီၣ်မးယံၤလီၤ နၤတၢ်အံၤဒုး ပှၤတဂၤန့ၣ်ဧါ, ပှၤတဂၤန့ၣ် ဘၣ်တၢ်ကိးလၢ ဖုခါဆူၣ် ဖုခါဆူၣ်တဲဝဲ, တၢ်လၢဖုခါဆူၣ်တဂၤန့ၣ် ခါဆူၣ်ဖးထီနီၤ သံၣ်ထီၣ်ဝဲနၤလီၤစဲးခံဘိတဲဝဲ, ကဲဝဲတမျးခိၣ်တဲဝဲ ကဲတမျးခိၣ်အၢကတၢၢ်လီၤတဲဝဲ, သနာ်က့န့ၣ် လူၤတမျၢ်တၢ်လၢခံနီၤ အပျဲၢ်ဒီးကစၢ်မးမၤသံဝဲဒံးတဝဲ, လၢခံဒီးပှၤဒူဖိတဝီဖိန့ၣ်နီၤ ကရၢကရိအသးနီၤ သနာ်က့န့ၣ် အဝဲဟဲလီၤတမျၢ်န့ၣ်ဒူမးတဝဲ, ကၠီၤဝဲဒီးဃဲၤတဘ့ၣ်လီၤ ကၠီၤတၢ်နီတမံၤဘၣ်တဝဲ နီၣ်ဖးဒိၣ်ဖးထီနီၤ ဆဲးယီၢ်ဒီဒူပှၤတဂၤန့ၣ်ဝဲ, တၢ်ပံတၢ်ကျၢၤအိၣ်ဒီးလီၤနီၤ. တုၤလၢပကတဲမးနီၤ ဖိဒိၣ်ခွါလၢညါအိၣ်တဂၤယဲၢ်ညါဘီဘီလီၤတဝဲ သနာ်က့န့ၣ် တဲဝဲတၢ်လၢပှၤတၢ်ပံတၢ်ကျၢၤအိၣ်နီၤ တပိာ်ကျိၤပိာ်ကျဲမၤအၢမၤသီတၢ်ယံၤန့ၣ်, နဖျီၣ်ဒီးပကတဲမးနီၤ, ပှၤပိာ်မုၣ်အလိၤဟဲဒီးနံၣ်က့န့ၣ်ဝဲ နဖျီၣ်ဝဲမဲာ်ချၢန့ၣ်တဝဲဒၣ် နကၢတံၢ်န့ၣ်လီၤတဝဲ, ဒီးပကရၢကရိသးဒီး အဝဲပကတဲမးနီၤ လၢပူၤကွံာ်လၢညါဒုးသးဒုးသးတက့ၢ်တဝီသးပှၢ်ဒံးဘၣ်တဝဲ, အဝဲဖုသးပှၢ်တဂၤန့ၣ်နီၤ နလဲၤကးအီၤန့ၣ်ကျၢၤဝဲလီၤ ဖုသးပှၢ်အိၣ်လၢထံကမျၢၢ်ခီၣ်ထံးတဂၤန့ၣ်တဝဲ, သနာ်က့န့ၣ် တဝဲဒၣ် ပှၤလဲၤထီၣ်မၤသံအီၤဖဲလီၤနီၤ, ဟဲလီၤဘၣ်တနၤနီၤ ခဲလီၤဒီး ပှၤဖီၣ်ခုးဝဲန့ၣ်တဝဲ, ပှၤဖီၣ်ချုးပှၤဖျီၣ်ဒီးနံၣ်က့နာ်က့သ့ၣ်န့ၣ်နီၤ အဝဲန့ၣ်တဝဲဒၣ် ပှၤထိအဝၤတီၢ်နာ်က့သ့ၣ်န့ၣ် တဘၣ်နီတမံၤဘၣ်. လၢခံပှၤကၢတံၢ်အီၤလီၤန့ၣ် တဝဲပှၤဂီၤဝဲဒၣ်ခံပူၤဒီးထးတရံးတဝဲ, ပှၤဂီၤခံပူၤထးတရံးလီၤန့ၣ် ပှၤပလံၤထီၣ်ပှ့ၤလီၤန့ၣ်နီၤ ပှၤတဂၤန့ၣ်သံက့ၤဖဲန့ၣ်လီၤတဝဲ, ပှၤခူၣ်ဘၢလီၤဖဲလီၤနီၤ ခီဖျိလၢပှၤသူၣ်ဆါသးဆါအီၤလီၤန့ၣ်, ပှၤခူၣ်လီၤမ့ၢ်ဘၢဘၢဒုးတဲတဘၣ်ဘၣ်ဒီး တၢ်လီၢ်လီၤတဒုးပူၤကွံာ်ဒုးဖးယံာ်လံတဝဲ, ဒ်သိးတဲအသိးလီၤဒိၣ်ဖုပှၤကညီဘၣ်တစိၤခံစိၤလံဒ်န့ၣ်တဝဲ. ဘၣ်ဒီဒုးကဘၣ်မ့ၢ်ဒ်န့ၣ် ဒိၣ်ဖုနီၤ ပှၤတၢ်အံၤဒုးဒီး နမၤဘူၣ်မၤဘါန့ၢ်အီၤတၢ်တစဲးအိၣ်ဘၣ်လဲၣ်နီၤ သနာ်က့ဒုးမၤအၢမၤသီဒုး နမၤအၢမၤသီတၢ်ဒံးဘၣ်နၤ, တၢ်ဝံတၢ်ကလၤတၢ်ကၠိၣ်တန့ၢ်ဘၣ်နီၤ လဲၤတကဘၣ်က့ၤတဘၣ်ဒ်န့ၣ်တဝဲ. မၤဂ့ၤမၤဝါဒုး ပှၤမၤဂ့ၤမၤဝါတဘျုးဘျီဒ်နီၤ အပူၤကွံာ်လၢညါဂဲၤပှၤညီတပှၢ်လီၤ သနာ်က့တဘျီညါတဂဲၤကျီပှၤညီလၢၤဘၣ်နီၤ, သနာ်က့ဘၣ်ဒီးပှၤန့ၣ်ကၠိၣ်တန့ၢ်ဘၣ်, ကၠိၣ်တန့ၢ်ဘၣ်လၢမနုၤအဃိလဲၣ်နီၤ ပှၤနဲၣ်အကျဲသီဘူၣ်သီခါနဲၣ်ကျဲနာ်က့သ့ၣ်န့ၣ် က့ၤကျဲထံၣ်ပူၤနၢကျဲဘၣ်. မၤအၢမၤသီတၢ်အါတလၢနီၤ သနာ်က့တၢ်ဒဲးဘးတီၢ်တလၢနီၤ က့ၤထီၣ်က့ၤဝဲတၢ်လၢတဂ့ၤတဝါဘၣ်ကဘၣ်အိၣ်ဒ်န့ၣ်လီၤ ဒိၣ်ဖုသးဆိကမိၣ်န့ၣ်နီၤ. တၢ်အူတၢ်ပီသရၣ်ဖးကျၢလၢ်န့ၣ် ကနၣ်ယၢ်ခီ ယၢ်ခီယၢ်ခီလီၤနၤ ပှၤတၢ်ဘၣ်လီၤယံၤနီၤ. မ့ၢ်ဒီးယံၤဒိၣ်ဖုဒ်သိးတဲန့ၣ်ဘၣ်ဒီး မၤတဘၣ်ဘၣ်နီၤ. သနာ်က့ဒုးတၢ်ဝံတၢ်ကလၤ တၢ်ယိၤတၢ်ပျဲၤဧါ, သနာ်က့ဒုးမ့ၢ်မၤဝဲနီတဘျီဒီးဒုးဒိၣ်ဖု အဝဲဒုးသးကဘၣ်ကွၢ်ကျဲၤလၢအဂ့ၤကတၢၢ်လီၤတဝဲ. ဒီး ဒ်သိးနၤတၢ်သ့တၢ်ဘၣ်နီၤ အိၣ်ဒ်န့ၣ်ဒီးနကွၢ်ကျဲၤလၢဘၣ်တကၠိၣ်န့ၣ်ဝံၤလီၤဒိၣ်ဖုတဝဲ. တၢ်လၢပှၤအၢပှၤသီဒ်န့ၣ်နၤ သံလံဒီးကလၤက့ၤကျဲတဘၣ်ဒီး အဲၣ်ဒိးမၤအၢမၤသီထီၣ်န့ၣ်နီၤ တၢ်ဃံဖိတကုာ်လီၤဒီး ဒီးယန့ၣ်ဒီး တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ တၢ်အူတၢ်ပီသရၣ်ဖးကျၢလၢ်န့ၣ်က့ၤလီၤတဝဲ. ဘၣ်တနၤဒီးနီၤ ဘၣ်တနၤလီၤန့ၣ်နၤ ပှၤလၢပှၤဖိမုၣ်တကွၢ်နၤန့ၣ်တဝဲနီၤ ပှၤအဝဲတဂဲၤလၢၤပှၤညီနီတဂၤလၢၤဘၣ်တဝဲ. အဝဲဂဲၤဝဲလၢတၢ်အူတၢ်ပီသရၣ်ဖးကျၢလၢ်တဝဲ. ဝဲဒဲလီၤခနၤလၢတၢ်အူတၢ်ပီသရၣ်ဖးကျၢလၢ်ဟံၣ်ခီထီၣ်နၤန့ၣ်တဝဲ. ပှၤဒူဖိတဝီဒီးမံနီၢ်သးနီတဂၤဒီးယံၢ်ဘၣ်နီၤ. ပကတဲမးအဖိမုၣ်ဒီး ပကတဲမးအမါန့ၣ်မံလီၤ အဒိၣ်မုၢ်ပှၢ်ဒိၣ်မုၢ်ပှၢ်နာ်က့သ့ၣ်မံလီၤတဝဲ. ဒဲလီၤခနၤပၢ်ပၢ်ပၢ် ဖးကျၢလၢ် ဖးကျၢလၢ်, နဆါကီးနတဲအီၤယဂ့ၢ်လၢတဝီသးပှၢ်ဟံၣ်န့ၣ်နီတယၤ, ဖုလီၤဒ် နမ့ၢ်မၢတဘၢဘၢန့ၣ်နၤ, ဝ့ၢ်တၢ်အူတၢ်ပီသရၣ်ဖးကျၢလၢ်ဂဲၤထီၣ်မးရီလီၤ, ဂဲၤထၢလီၤနၤဒွဲၣ်ထီၣ်ပနဲနၤဧၢ, အ့ဟ့, မုၢ်နၤတၢ်ခံးနၤဧၢ, ဃ့ဝံသးစူၤနၤဃ့ကညးနၤနီၤ လဲၤခူၣ်လီၤနဃံဖဲနလီၢ်န့ၣ်ဝံၤလံဒီး နဲဃ့ဘူၣ်တၢ်တဘၢဘၢအံၤဒ်မ့ၢ်ဝဲလဲၣ်နၤနၤတဂၤအံၤ, ဟဲတဲအါတဲပိၢ်တၢ်တဂ့ၤ ဖုလီၤဖုလီၤ, အံၤသးထီၣ်နဟံၣ်ပူၤတန့ၢ်ဘၣ်, သးထီၣ်နဟံၣ်ပူၤမ့ၢ်န့ၢ်ဒုးနၤဒုးဘၣ်ဒီး, ပှဲၤထိကလီၤဖဲဖးဒိၣ်ဖဲနဟံၣ်ပူၤတထံၣ်တဝဲ, နၤတဂၤဒုးဘၣ်ဘီနၤဒ်လဲၣ်တကလုာ်လဲၣ် လိၣ်ဘီထီၣ်သးမးနၤ ဖုလီၤကနိတဖျၢၣ်တဝဲ, ပှၤလ့ၣ်ဒီးသးအိၣ်တဂၤလီၤအိၣ်ဖဲန့ၣ်အိၣ်ဘျဲလံနၤ, မုၢ်သးမၤကိၣ်လိာ်ထီၣ်စုမၤကိၣ်လိာ်ထီၣ်ခီၣ်ယံၤတဝဲ, သရၣ်ဖးကျၢလၢ်န့ၣ်နၤ တတဲအါတၢ်နီတမံၤဘၣ်နီၤ, အဝဲဒဲခနၤလံလီၤတဝဲ, ဒဲလီၤခနၤပၢ်ပၢ်ပၢ်နၤ ဝဲဒဲလီၤခနၤတဖျၢၣ်လီၤနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ, တၢ်အူတၢ်ပီသရၣ်ဖးကျၢလၢ်န့ၣ် ဟံးထီၣ်န့ၢ်ဝဲထံခွးန့ၣ်တခွးဖိယံၤတဝဲဖးယါ, ရိးထီၣ်ဝဲတၢ်အူတၢ်ပီတဖျၢၣ်ဖိနီၤ စုၣ်လီၤဝဲဒ်သိးကစၢ်ကျီဂီၤတ့ဝဲဒ်သိးလၢာ်တဝဲ, စုၣ်လီၤဝဲဒီးထံနီၤ ရိးထီၣ်တၢ်အူတၢ်ပီတဖျၢၣ်လီၤန့ၣ် နဟဲလီၤဝဲကစုဒုဖိလီၤတဝဲ, ပှၤထံၣ်ဝဲမိၢ်ပှၢ်နၤ နီၢ်ဖးဒိၣ်ပှၤတဂၤန့ၣ် ဒ်သိးတဝီသးပှၢ်တဲပၠးန့ၣ်နၤ ဆဲးယီၣ်ဒီဒူနၤ, ပှၤနကွၢ်ဒုးခးချ့ထီၣ်ဘၣ်ဘၣ်န့ၣ် ပှၤပှၤညီဘၣ်ဒုဘၣ်ဒ့ဖးဒိၣ်ဒီတဂၤညါတဝဲ, တၢ်အူတၢ်ပီသရၣ်ဖးကျၢလၢ်န့ၣ် ကွၢ်လီၤဝဲဒီးမ့ၢ်နဃးဃ့ယါနၤ လိၤလီၤတထံဒ်မၤသယါလီၤ, ဝ့ၢ်လီၤဘျိးလၢာ်လံ ဒိၣ်ဖုဧၢ ဝံသးစူၤနၤ ယလီၤဘျိးလၢာ်လံနၤ, အဝဲစံးဝဲဒ်န့ၣ် တူၢ်တၢ်တူၢ်တၢ်တူၢ်တၢ်နၤ ခိၣ်ထံးနါထံးလီၤဃံလီၤအီၣ်ကြၤနၤဧၢ ခိၣ်ထံးနါထံးနၤဧၢ လီၤမၢ်စၢၤနၤကၠိ နဒွးဘၣ်န့ၣ်, လၢခံန့ၣ်ဟဲလီၤနီၤ အဝဲန့ၣ်ထံၣ်တၢ်န့ၣ် အဖိဒံးလီၤ, နီတဘျီဒီးနဒွးဘၣ် နကထံၣ်နသွၣ်ခိၣ်လၢပျုၤလီၤတံၢ်လံနၤ, ဝ့ၢ်တကၠိတၢ်အူတၢ်ပီသရၣ်ဖးကျၢလၢ်န့ၣ်နီၤ တဲထီၣ်တၢ်သီၣ်ဒိၣ်ဒ်န့ၣ်လီၤန့ၣ်, ပကတဲမးနီၤ အမံၤပှၢ်ဝဲလဲၣ်နီၤ အဒိၣ်မုၢ်ပှၢ်ဒိၣ်ဖုပှၢ်နီၤ ဒီးအဖိမုၣ်ဒီးအမါန့ၣ်ဂဲၤထၢၣ်ဒီးယ့ၢ်လီၤနၤ, အ့ဟ့နၤဖျီ ဒိၣ်ဖုဒၣ်အံၤ ဘၣ်မံၤဧါဒီးဒၣ်အံၤ ပှၤတဂၤအံၤနၤ ဂဲၤဝဲသးမၤအိၣ်တဘျီဒီး ဟဲဒီးလံ, သးမလိဝဲန့ၣ်ထံဒ်မၤသယါလီၤ ပှၤတဂၤဒ်ကနၣ်ဒံးဘၣ်ဒီး ခဲမုၢ်ဆ့ၣ်နလဲၤကွၢ်ဖဲနစံးလီၢ်ဒီးန့ၣ်, တၢ်ကဘၣ်နၢအုၣ်ထီၣ်လီၤတံၢ်လံ, ပှၤမ့ၢ်ဘၣ်တဲလၢအဖုန့ၣ်နီၤ ဖိမုၣ်ဒီးအမါဒီးတဲအါတဲပိၢ်တၢ်တဘၣ်လၢၤဘၣ် ကွၢ်က့ၤဝဲဒၣ်ဒီး အပၢ်တဂၤန့ၣ် ကိာ်ပူၤအီၣ်ဒ်န့ၣ်လီၤတဝဲ ပှၤတုၤလၢမုၢ်ဝါဘျီဒီး မ့ၢ်ဘၣ်တဲလၢအပုၢ်န့ၣ်နီၤ စံးတဘ့ၣ်န့ၣ် တဲဝဲအနီၢ်ကီၢ်န့ၣ်နီၤ အဒိၣ်မုၢ်ပှၢ်ဒိၣ်မုၢ်ပှၢ်န့ၣ် တမၤဝဲလၢၤဘၣ်နီၤ. တမၤဝဲလၢၤဘျီန့ၣ်နီၤ တၢ်အူတၢ်ပီသရၣ်ဖးကျၢၢ်တဲထီၣ်ဝဲလဲၤမၤဟီ အတဘၣ်နီတမံၤဘၣ်နီၤ. သးကလဲၤအိၣ်ဖဲန့ၣ် သးကတံၤအီၣ်ယၤဒဲးဒဲးဖဲန့ၣ် ဟီၣ်ခိၣ်လီၢ်တက့ၢ်န့ၣ် ဖးဂ့ၤညါ တဘၣ်နီတမံၤဘၣ်တဲဝဲ. ခဲဘျီဒီး မ့ၢ်ဘၣ်တဲလၢဖုဒီး တၢ်အူတၢ်ပီသရၣ်ဖးကျၢၢ်လၢတဲဝဲဒ်န့ၣ် အဝဲသ့ၣ်ဟံၣ်ဖိဃီဖိန့ၣ်လဲၤဝဲန့ၣ်တဲဝဲ. လဲၤတုၤဝဲတၢ်လီၢ်တက့ၢ်န့ၣ်နီၤ တၢ်ဃံတကုာ်န့ၣ်တထံၣ်လၢၤဘၣ်တဲဝဲ. သနာ်က့တၢ်မၤသးနၢအုာ်တဲဝဲ နၢအုာ် ဒ်သိးနၢအုာ်ကယီကယီနီၤ. တၢ်တဲဝဲတၢ်သ့ၣ်တဖၣ်န့ၣ်နီၤ မ့မ့ၢ်တၢ်ဝံတၢ်ကျါန့ၣ် အဝဲသံလၢပျုၤလံမ့ၢ်နီၤ. သနာ်က့န့ၣ် တၢ်သ့ၣ်တဖၣ်လီၤမၢ်လီၤတဲဝဲ. အသံလၢပျုၤဒ်လဲၣ်န့ၣ်တဲဝဲနီၤ အနီၢ်ခိန့ၣ်သံတဘျီလံ အကလၤဒ်နီၤ သံတဘျီလီၤတဲဝဲ. သံလၢပျုၤဒ်န့ၣ်မ့ၢ်နီၤ. နၢအုာ်ကယီကယီလီၤန့ၣ်နီၤ တၢ်အူတၢ်ပီသရၣ်ဖးကျၢၢ်လၢ်န့ၣ် ဆိကမိၣ်ဒၣ် တဘျီညါဒ်ကနၣ်ဒုးနသ့ၣ်ညါညီဆံးခါဟီဆၢအသး ဒိၣ်ဖုတဲဝဲ. ခဲန့ၣ်တဲထီၣ်က့ၤဝဲဒၣ်အဖိမုၣ်ဒီးအမါဒီး အဒိၣ်မုၢ်ပှၢ်ဒိၣ်မုၢ်ပှၢ်န့ၣ်နီၤ. ကဲ အဝဲတမၤတဘၣ်ဘၣ်နီၤ ပကဘၣ် အဝဲတ့ထီၣ်န့ၣ်ဒဲခဲဖျၢၣ်တဲဝဲ. တၢ်အူတၢ်ပီသရၣ်ဖးကျၢၢ်လၢ်န့ၣ်နီၤ တ့ထီၣ်ဝဲဒဲဖဲန့ၣ် တဲဝဲမၤ တ့ထီၣ်က့ၤဝဲစံာ်သီဖဲန့ၣ်တဘ့ၣ်နီၤ မၤအီၣ်က့ၤဝဲလီၤ. တုၤလၢဘၣ်ခါဒီးတဲဝဲကဲထီၣ်စံာ်တဘ့ၣ်လီၤန့ၣ်နီၤ သူၣ်အီၣ်ဘုသူၣ်အီၣ်ဟုတဲဝဲ. သရၣ်ဖးကျၢၢ်လၢ်အိၣ်ဝဲဒ်န့ၣ်လီၤနီၤ ပှၤတဲဝဲတၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နီၤ. အိၣ်ဝဲန့ၣ်နၤ ပှၤတဲဝဲဘူးထီၣ်လၢဘၣ်တနံၤနီၤ ဘၣ်တနံၤန့ၣ် တၢ်စူၤလီၤသီတဲဝဲ. တၢ်စူၤလီၤသီဒီး ဘၣ်လၢဘုန့ၣ် ဟဲမဲထီၣ်လါဂ့ၤမးနီၤ မုၢ်နၤခီတၢ်စူၤယၤပြဲးပြဲးနီၤ အဝဲမံဖဲဒဲတဂၤလီၤတဲဝဲ. တၢ်အူတၢ်ပီသရၣ်ဖးကျၢၢ်လၢ်န့ၣ်တဲဝဲ. အဝဲမံနၤလၢဖီဖီမုၢ်တကွၢ်နၤန့ၣ်မ့ၢ်နီၤ. သနာ်က့လီၤဂာ်ဒ်သိးပကတဲမးနီၤ တၢ်ဟီၣ်သီၣ်မ့ၢ်နီၤ. တၢ်ဟီၣ်သီၣ်တခါန့ၣ်နီၤ ဟီၣ်တဲဝဲဒၣ်အံၤ သရၣ်ဖးကျၢၢ်လၢ်န့ၣ် နီၣ်သးနၤတဲဝဲ. နီၣ်သးကယီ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 နီၤ. မတၤဒုးဟီၣ်သီၣ်လဲၣ်နၤတၢ်တခါအံၤ. ပှၤအဝဲကနၣ်ဝဲဃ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 ဲနီၤ အပှၤဒီးလီၤဂာ်ဖိသၣ်လဲၣ်နၤ. ပှၤဟဲတၢၤလီၤဖိသၣ်လၢသးစံာ်ဃၢၤတဘ့ၣ်ဒုးမ့ၢ်ဝဲလဲၣ် ဝဲဒွဲၣ်ထီၣ်အူဆီကြီတဲဝဲ. ဒွဲၣ်ထီၣ်အူဆီကြီလီၤန့ၣ်နၤ လဲၤကွၢ်ဝဲလၢစံာ်ဃၢၤန့ၣ်နီၤ အိၣ်ထံၣ်ဝဲဒ့ၣ်ဖးဒိၣ်တဘ့ၣ်တဲဝဲ. ဒ့ၣ်ဖးဒိၣ်တဘ့ၣ်န့ၣ် မဲာ်သၣ်ချံအိၣ်မးဂီၤအူတဲဝဲ. အတၢ်ကိးဒ်သိးဖိသၣ်ဟီၣ်သီတဲဝဲ. သရၣ်ဖးကျၢၢ်လၢ်န့ၣ် ကွၢ်ဃီၤကဲ အဝဲန့ၣ်အဲၣ်ဒိးစးတၢ်သ့တၢ်ဘၣ်န့ၣ် အဲၣ်ဒိးဂဲၤယၤဖးဒိၣ်ညါမုၢ်နီၤ. တၢ်အူတၢ်ပီသရၣ်ဖးကျၢၢ်လၢ်န့ၣ် ပာ်လီၤဝဲအူဆီကြီဃဲ ဝးကံၣ်လီၤရိးလီၤလံဝဲ. ရိးဝဲတဖျါဘျီန့ၣ် နဝံၣ်ဒ့ၣ်ဘ့ၣ်လီၤဆံးလီၤဆံးလီၤဆံးလီၤန့ၣ်နီၤ ဒ့ၣ်ဘ့ၣ်လီၤဂာ်ဒ်သိးကဲထီၣ်က့ၤဒ့ၣ်ထီကလီၤဖိတဘ့ၣ်လီၤတဲဝဲ. ကိးက့ၤသိးဒ့ၣ်ထီကလီၤဖိန့ၣ်တဲဝဲ ဖုဝဲဆီဆီလီၤမၢ်နီၤ. အဝဲနထံၣ်ဘၣ်လံဧါ လၢခံဟဲဂဲၤယၤန့ၣ်က့ၤနီၤ. မူခိၣ်စူၤကလံၤဟဲဒီးသူၣ်လီၤလီဖျါအံၤဒၣ် ဘၣ်လၢမံမုာ်နၤဧၢ ဟးမၤတံာ်တာ်မၤဘံဘူသးတဂ့ၤနၤ. ခံလီၤန့ၣ် သရၣ်ဖးကျၢၢ်လၢ်န့ၣ်က့ၤလီၤနီၤ အနီၢ်ကီၢ်န့ၣ် တဲဝဲတၢ်လၢတဂ့ၤတဝါန့ၣ်နီၤ. တၢ်တဲဝဲနီၤ အဝဲသ့ၣ်န့ၣ် အဲၣ်ဒိးဟးစးပျးဝဲပှၤကညီလၢအိၣ်ဒီးတၢ်သ့တၢ်ဘၣ်ဒ်န့ၣ်တဲဝဲ. ခံလီၤသရၣ်ဖးကျၢၢ်လၢ်ဟဲက့ၤအိၣ်ဝဲဖဲဟံၣ်န့ၣ်နီၤ အဒဲန့ၣ်ဒီး တုၤလၢမုၢ်ဝါလီၤဒီး ဖိမၤသ့ၣ်နီၤ ဟဲကၠီၤန့ၢ်ဝဲအမံၤန့ၣ်တဲဝဲနီၤ. ခဲန့ၣ် ဟဲကၠီၤန့ၢ်အီၣ်မ့ၤအီထံမတၤလီၤဒီး ပကတဲမးနီၤ ဟးဃုအီၣ်ဒ့ၣ်ညၣ်ယံာ်တဲဝဲ ဘၣ်တၢ်စူၤဝဲဆၢကတီၢ်ဒ်န့ၣ်တဲဝဲ. အိၣ်ဝဲန့ၣ်တနံၤဘၣ်တနံၤ တသီဘၣ်တသီနီၤ ပှၤတဲဝဲဒၣ်ဘူးထီၣ်လၢပှၤမၤဘုမၤဟုဝံၤတဲဝဲ. ဖဲပကတဲမးပှၤခိးဘုသီဟုသီခိၣ်န့ၣ်မ့ၢ်နီၤ. ပှၤတဲဝဲ သရၣ်ထီၣ်တဂၤဒီးယံာ်တဲဝဲ သရၣ်န့ၣ်မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်နီၤ ပှၤတထံၣ်ဘၣ်ဝဲအမဲာ်အနါနီတဘျီဘၣ်တဲ. ဟဲထီၣ်တုၤဖဲတဝီလီၤန့ၣ်နီၤ ဟဲထီၣ်အိၣ်ဖဲတဝီသးပှၢ်ဟံၣ်န့ၣ်တဲဝဲ. တ့ထီၣ်ဝဲတဝီသးပှၢ်ဒ်လဲၣ်န့ၣ် ကဲတဝီသးပှၢ် ဘၣ်ဃးလၢနဒူနတဝီဖျၢၣ်ပူၤအံၤနီၤ ဘၣ်ဃးလၢပှၤသ့ပှၤဘၣ်နီၤ ပှၤဂဲၤဝဲတၢ်အူတၢ်ပီနီၤ အိၣ်ယၤနၤတဲဝဲ. ပှၤဂဲၤတၢ်အူတၢ်ပီဒုး တအိၣ်ဒုးတအိၣ်ဘၣ် အိၣ်ဝဲသရၣ်မုၢ်ဆ့ၣ်မုၢ်ဂီၤ မၤန့ၢ်ပှၤထံအူထံပီဒ်န့ၣ်လီၤတဲဝဲ. ဘၣ်တၢ်ကိးမံၤလၢ သရၣ်ဖးကျၢၢ်လၢ် သရၣ်ဖးကျၢၢ်လၢ်နီၤ အိၣ်ဖဲတဝီပူၤဒုး ဝါကိးအါထးဘၣ်ယဲပှၤန့ၣ် အိ မ့ၢ်ဧါဒီးတဲဝဲ မ့မ့ၢ်ဒ်န့ၣ်ဒီး မ့ၢ်အဟံၣ်အခိၣ်လိၤဖဲလဲၣ်. အိ ပှၤတဂၤန့ၣ် အဟံၣ်အခိၣ်လိၤလၢန့ၣ်တဲဝဲ. တၢ်တဖျၢၣ်န့ၣ်ဧါ, တၢ်တဖျၢၣ်တမ့ၢ်ဘၣ်တဲဝဲ လၢန့ၣ်တဖျၢၣ်န့ၣ်. အိ ဒိၣ်ဖုနတၢ်န့ၣ် ဖဲဟံၣ်ခီၣ်ဖးထီအိၣ်ဝဲတၢ်ကတီၢ်ထံးတဖျၢၣ်န့ၣ်ဧါ. တၢ်တဖျၢၣ်န့ၣ်လီၤဒိၣ်ဖုနီၤ. ဘၣ်ဒုးဘၣ်နီတမံၤဘၣ် ဒိၣ်ဖုသးစးဂဲၤလိာ်ကွဲနၤဒ်လီၤနီၤ. သနာ်က့သးခီၣ်ကမဲာ်ဆါတကပၤ ဒိၣ်ဖုနီၤ သးကလဲၤကူစါယါဘျါဝဲထံၣ်နီၤ မ့ၢ်ကစၢ်အိၣ်ဝဲနၤ. စးထီၣ်ဖဲအဖိဒီး အဖိမုၣ်အဝၤဟဲက့ၤအိၣ်ဖဲကစၢ်တဝီအံၤ အဒိၣ်မုၢ်ပှၢ်ဒိၣ်ဖုပှၢ်ဟဲက့ၤအိၣ်ဒီးအီၤအံၤတဲဝဲ. တထံၣ်ကျီအိၣ်ဒူပူၤတဝီပူၤဘၣ်နၤ ပှၤတဂၤ လဲၤအိၣ်လၢစံးဒဲမးမးလီၤနီၤ အိၣ်ဝဲဒ်န့ၣ်မၤဝဲဒ်န့ၣ် အိၣ်ဝဲတဂၤအီၣ်ဝဲတဂၤဒ်န့ၣ်လီၤတဲဝဲ. နာ်က့မ့ၢ်ပှၤသူၣ်က့ၤသးဝါလီၤဒိၣ်ဖုဧၢ ဒီးသးစးဂဲၤလိာ်ကွဲဒ်န့ၣ်လီၤတဲဝဲ. တုၤလၢမုၢ်ဟါလီၤန့ၣ်နီၤ ဘၣ်ဃးလၢတၢ်ဖုပှၢ်တဂၤန့ၣ်နီၤ အဝဲမၤထီၣ်ဝဲတၢ်အူတၢ်ပီန့ၣ်ဝဲဒၣ် သနာ်က့လၢမုၢ်နၤဂီၤန့ၣ်နီၤ ပှၤဖဲ ပကတဲမးနီၤ သရၣ်ဖးကျၢၢ်လၢ်ဟံၣ်န့ၣ်နီၤ လီၤဂာ်ဒ်သိးမူခိၣ်စူၤတဲဝဲ. မူခိၣ်စူၤညါဘၣ်ဘၣ်ဘၣ်နီၤ ဝံၤလၢမူခိၣ်စူၤလီၤအဖိမုၣ်ဒီးအဝၤနီၤ ဒီးဒိၣ်မုၢ်ပှၢ်ဒိၣ်ဖုပှၢ်န့ၣ် နီၣ်ထီၣ်သးဝဲန့ၣ်တဲဝဲ နီၣ်သးလီၤလူၤကွၢ်ဒီး တထံၣ်တနီတမံၤလၢၤ လၢကမံလီၤန့ၣ် မူခိၣ်စူၤနီၤနၤ နီၣ်သးတထံၣ်တနီတမံၤဘၣ်နၤ ပှၤ တုၤလၢမုၢ်ဝါတမံဘၣ်လၢၤတဲဝဲ. လဲၤထီၣ်လၢပကတဲမးနီၤ သရၣ်ဖးကျၢၢ်လၢ်အိၣ်ဂီၤမးနီၤ အဒိၣ်မုၢ်ပှၢ်ဒိၣ်ဖုပှၢ်ဒီးအဖိမုၣ်ဒီးအမါန့ၣ် တဲပျးဝဲဘၣ်ဃးလၢတၢ်ဂ့ၢ်တၢ်ကျိၤတၢ်ကဲထီၣ်သးဒ်န့ၣ်လီၤန့ၣ်တဲဝဲ. တုၤလၢတၢ်တနံၤနီၤ အဝဲတဲပျးဝဲဒီးမုၢ်ဟါလီၤန့ၣ် အဝဲဟးက့ၤလီၤ သရၣ်ဖးချၢၣ်လၢ်န့ၣ် ဟးက့ၤယံာ်လီၤတဲဝဲ ဟးက့ၤတုၤလၢဟံၣ်လီၤန့ၣ် ဘၣ်တနၤနီၤ အဝဲမံတဲဝဲ အဝဲမံလီၤန့ၣ် ဒ်န့ၣ်လီၤ တၢ်စူၤဘၣ်ဘၣ်နီၤ အုၣ်နၤ တၢ်စူၤန့ၣ်စူၤဒၣ်ဝဲနီၤ နဘူၣ်သးလၢတၢ်ယီၤဃ့ထီၣ်ဒုးမ့ၢ်ဝဲလဲၣ် တၢ်အူတၢ်ပီသရၣ်ဖးချၢၣ်လၢ်န့ၣ် က့ၤထီၣ်ဝဲကယီကယီကယီတဲဝဲ ဝၤကံၣ်လီၤဝဲမူနီၢ်နီၢ်လီၤန့ၣ် ရိးယဲၢ်လံ နရိးရိးဝဲတဖျၢၣ်ဖိလီၤတဲဝဲ မ့မ့ၢ်လၢ သရၣ်အိၣ်ဖဲသဝီသးပှၢ်ပှၤတမှံၤတဂၤန့ၣ်နီၤ ဖဲပှၤတမှံၤအိၣ်ဖဲသဝီသးပှၢ်ဟံၣ်တဂၤတဲဝဲ စူၤကံၣ်ထီၣ်ခီၣ်ကံၣ်ထီၣ်လံ ခးမတံၤတိကျံးထီၣ်လံနၤ ကျိကျါကျိကျါကျိကျါနၤ အုၣ်ဖုတၢ်သီၣ်တဲဝဲ ဝ့ၢ်သဝီသးပှၢ်န့ၣ် ဆိကမိၣ်ဒၢးဖျီ ဒိၣ်ဖုနၤအံၤ သူၣ်ဂဲၤဖးကလုၢ်တရၣ်လီၤ သဝီသးပှၢ်န့ၣ် ဒွဲထီၣ်ဝဲအူဆီကြီလဲၤလံကွၢ်ဒ်အုၣ်အုၣ်ဒီးပှၤတဂၤယီလီၤ ပျံၤလံမဲာ်ဘှဲနၤတဲဝဲ စူၤကံၣ်ထီၣ်ခီၣ်ကံၣ်ထီၣ်တဲဝဲ လီၤဂာ်ဒ်သိးတနီၣ်သူၣ်နီၣ်သးလီၤနီၤ ဝ့ၢ်သဝီသးပှၢ်ဒီးဘၣ်ကိၢ်ဘၣ်ဂီၤယံနၤ အ့ဟ့နၤ အဝဲအံၤဒုး ပှၤတမှံၤသံလၢပသဝီဒုးကဲထီၣ်ဝဲလဲၣ် သဝီသးပှၢ်န့ၣ် ကိးပသူကိးပတီၤဝဲဒ်န့ၣ်လီၤန့ၣ်နီၤ ပှၤဒူဖိတဝီဝဲနၢ်ဟူလီၤန့ၣ် ဟဲကွၢ်ဝဲဒီးအိၣ်ဒီးထၢန့ၣ် သံကွၢ်သံဒိးသးတဂၤတဂၤဂၤ တသ့ၣ်ညါနီတဂၤဘၣ်နီၤ လၢခံန့ၣ်နီၤ တၢ်အူတၢ်ပီသရၣ်ဖးချၢၣ်လၢ်န့ၣ် လဲၤဃီၤဝဲကယီကယီယီ သဝီသးပှၢ်အဝဲအံၤ တမ့ၢ်တၢ်ဂ့ၢ်နီတမံၤဘၣ်နီၤ သးမၤသ့ၣ်ညါအီၤ သးသူၣ်အီၤသးသီအီၤလီၤနီၤ နာ်က့န့ၣ် အဝဲဟဲဖဲဒူပသဝီဝံၤနီၤ အဝဲဃုသ့ၣ်ညါပှၤကညီလၢဂဲၤတၢ်သ့တၢ်ဘၣ်မ့ၢ်အိၣ်န့ၣ်နီၤ အဲၣ်ဒိးစးပၠးဝဲတၢ်သ့တၢ်ဘၣ်ပှၤတဂၤအံၤ သနာ်က့န့ၣ် သးသူၣ်သးသီအီၤလီၤနီၤ တနၤခံနၤလံ သနာ်က့နီၤ ပဟံၣ်ဖိဃီဖိန့ၣ် ပမံဘၣ်တန့ၢ်ဘၣ် အဝဲလဲၤဂဲၤဘၣ်တၢ်အူတၢ်ပီန့ၣ် လီၤဂာ်ဒီးမူခိၣ်စူၤလီၤနီၤ နကွၢ်လီၤတၢ်ပျီန့ၣ် ထံၣ်တၢ်နီတမံၤဘၣ်တဲဝဲ ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်နီၤ ဖးချၢၣ်လၢ်တဲထီၣ်ဝဲဒ်န့ၣ် သဝီသးပှၢ်တဲဝဲ အၢ ဒိၣ်ဖုတသ့ၣ်ညါနီတစဲးနၤ ခိၣ်တိကါဟဲထီၣ်တုၤဒီးဝဲကးနၤယ့ အဲၣ်ဒိးကးဝဲနဟံၣ်နဃီ အဲၣ်ဒိးလဲၤအိၣ်တကိးနၤယ့တဲဝဲ ဆိကမိၣ်သးလၢသ့ၣ်ညါသ့ၣ်ခီသးနၤ ကယီကယီယ့ ပှၤတဂၤဒုးတသ့ၣ်ညါသ့ၣ်ခီသးဒီးယၤနီတဘျီဘၣ်တဲဝဲ ခဲန့ၣ်တဲထီၣ်ဝဲ ကဲသဝီသးပှၢ် ခဲမုၢ်ဆ့ၣ်ပှၤတဂၤနီၣ်က့ၤက့ၤအီၤတဘျီဃီတဲဝဲ သးကနီၣ်က့ၤဒၣ်ဝဲနၤ တၢ်အူတၢ်ပီသရၣ်ဖးချၢၣ်လၢ်န့ၣ်နီၤ ရိးထီၣ်ဝဲတဖျၢၣ်လီၤန့ၣ်နီၤ ဖုလဲၤလီၤခိၣ်သၣ်ခံသၢထံၣ်တဲဝဲ ပှၤတဂၤန့ၣ်က့ၤနီၣ်ထီၣ်က့ၤသးန့ၣ်လီၤနီၤ ပှၤတဂၤတုၤလၢက့ၤနီၣ်ထီၣ်က့ၤသးလီၤန့ၣ် ပျံၤတၢ်ဖုးတၢ်နၤ သ့ၣ်ညါဝဲယ့ၣ်တဲဝဲ ခီဖျိလၢတၢ်စိတၢ်ကမီၤတၢ်သ့တၢ်ဘၣ်တနၢၤဝဲသရၣ်ဖးချၢၣ်လၢ်အီၤလီၤန့ၣ်တဲဝဲ ဃ့ဝံသးစူၤဝဲလဲၤလိၤ ဘါဝဲသရၣ်ဖးချၢၣ်လၢ်ကသ့ဒီးယ့ၣ်လီၤနီၤ သရၣ်ဖးချၢၣ်လၢ်တဲဝဲ အတဘၣ်နီတမံၤဘၣ် ဒိၣ်ဖုခဲမုၢ်ဆ့ၣ်က့ၤက့ၤလၢနကစၢ်ဒူကစၢ်သဝီန့ၣ်နီၤ သနာ်က့တဘၣ်နီတမံၤဘၣ် တုၤလၢခံတၢ်အူတၢ်ပီသရၣ်နီၤ ဂဲၤဝဲသရၣ်ဖးချၢၣ်လၢ်ဟံၣ်ဖိဃီဖိတဂၤန့ၣ် တဲဝဲက့ၤလီၤက့ၤဝဲလၢအကစၢ်ဒူကစၢ်သဝီနီၤ လီၤမၢ်ဝဲန့ၣ်လီၤ တဲဝဲ အိၣ်ဝဲတနံၤဘၣ်တနံၤတသီဘၣ်တသီနီၤ တုၤလၢအဝဲသ့ၣ်အိၣ်ဝဲဖဲသဝီဖျၢၣ်န့ၣ်တဲဝဲ တၢ်ဘၣ်လီၤဘၣ်စးထီၣ်က့ၤနီၤ ဘၣ်ဃးလၢတၢ်အၢတၢ်သီနီၤ ကဘၣ်ကွၢ်ဆၢၣ်မဲာ်ဝဲဒ်သိးတၢ်အူတၢ်ပီသရၣ်ဖးချၢၣ်လၢ်န့ၣ်နီၤ တၢ်တအိၣ်နီတဘျီလၢၤဘၣ်နီၤ ဘၣ်ဃးလၢတၢ်တဲဖျၢၣ်အံၤနီၤ ပှၤဆှၢနုာ်ယၤဖဲအံၤလီၤ ဒီပုၢ်ဒီဝဲၢ်နီၤ OK ဒီပုၢ်ဒီဝဲၢ်နီၤ တနံၤညါလီၤတူၢ်လီၤဆီတအိၣ်နီတမံၤဘၣ်နီၤ ပှၤဆှၢထီၣ်န့ၢ်ယၤအိၣ်ဒၣ်ပှဲၤလီၤ မ့ၢ်နီၢ်ကီၢ်တနီၢ်ကီၢ်ဒုးတဲတဘၣ်ဘၣ်နီၤ ပာ်လၢတၢ်တဲမုာ်နၢ်ဒီးဝံၤလီၤနီၤ အဃိန့ၣ် တလိၣ်နာ်အီၣ်ခဲလၢာ်ဘၣ် တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုဒၣ် လဲၤသးမ့ၢ်ဘျုးတစီဘၣ်န့ၣ်နီၤ ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘီဘၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.